ယမ့ၢ်မၤဝဲဒၣ် live stream န့ၣ်နီၤ, ယကတဲပၠးဝဲဒၣ်ပူတယုၢ်န့ၣ်လီၤ. ဒီးတနံၤညါအံၤပူတယုၢ်အခိၣ်တီန့ၣ်နီၤ ကဲဝဲဒၣ် ဖိၣ်ဃဲဒီးပှၤဟီၣ်ခိၣ်ဖိန့ၣ်လီၤ. ဖိၣ်ဃဲဒီးပှၤဟီၣ်ခိၣ်ဖိ ဒီးပူတယုၢ်အံၤန့ၣ်နီၤ, နကၠီဆၢမုၢ်လၢ်လၢပဝဲဒၣ်ကိးနံၣ်နီၢ်ဂၤဒဲး, မ့ၢ်ဟဲကွၢ်ဘၣ်ဝဲဒၣ် မ့ၢ်ဟဲကနၣ်ဝဲဒၣ်ဒီး, မ်နသုကနၣ်တုၤလၢကတၢၢ်, ဒီးကကဲဝဲဒၣ်ပူတယုၢ်လၢ နသုကနၣ်ကမုာ်န့ၣ်လီၤနီၤ. ဒီးတချုးလၢပလဲၤကနၣ်ဝဲဒၣ်ပူတယုၢ်ဒံးဘၣ်အခါန့ၣ်နီၤ, သးပ့ၤနီၣ်ဟ့ၣ်ဂံၢ်ဘါ နကၠီတဂၤတ like တဂၤတ share တဂၤတ comment ဘၣ်ဆိနီၤ. ဒီးပှၤတဂၤလၢ်လၢ်လၢမ့ၢ်တ subscribe ဘၣ်ဝဲဒၣ် နကၠီအ YouTube channel တခါအံၤဒံးဘၣ်န့ၣ်နီၤ, sorry, နသု subscribe ဘၣ်. ဒီးတဘျီလၢ်လၢ်ဖဲနကၠီမ့ၢ်ဟဲမၤဝဲဒၣ် live stream ဒီးတဲပူမ့ၢ်ဂ့ၤ, မ့တမ့ၢ်တခီတဘျီလၢ်လၢ်ဖဲနကၠီမ့ၢ်ဟဲပာ်လီၤဝဲဒၣ်တၢ်ဂီၤမူဘၣ်ဃးဝဲဒၣ်လၢပူမ့ၢ်ဂ့ၤ ဒ်သိးသုတပျၢ်တဂ့ၤန့ၣ်နီၤ, ပတမၤလၢတၢ်ဆၢကတီၢ်လၢၤဘၣ်. အဃိန့ၣ် ပကလဲၤကနၣ်သကိး တၢ်စံးဝဲဒၣ်တဘျီနီၤ, လၢပျၢၤလၢကစၢၢ်လံၤလံၤအခါန့ၣ်နီၤ, ဖဲန့ၣ်အခါန့ၣ် ပှၤမူခိၣ်ဖိလၢအယူၤသ့သ့ၣ်တဖၣ်န့ၣ်န့ၣ် ဟဲလီၤဝဲဒၣ်လၢဟီၣ်ခိၣ်ဒီး ဟဲအိၣ်ဝဲဒၣ်ဒီးပှၤဟီၣ်ခိၣ်ဖိဒီး ဟဲပၢဆှၢဝဲဒၣ်ပှၤဟီၣ်ခိၣ်ဖိ, ဒီးကွၢ်ထွဲဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. ဒီးပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် အဝဲသ့ၣ်န့ၣ် ယူးယီၣ်ပာ်ကဲဝဲဒၣ်ဒီး ဘူၣ်ထီၣ်ဘါထီၣ်ဝဲဒၣ်ပှၤမူခိၣ်ဖိသ့ၣ်တဖၣ်အံၤဒိၣ်မးန့ၣ်လီၤ. ဘၣ်မနုၤဃိလဲၣ်န့ၣ် ပှၤမူခိၣ်ဖိသ့ၣ်တဖၣ်အံၤန့ၣ်နီၤ, ကဲဝဲဒၣ်ပှၤသ့ၣ်တဖၣ်လၢအမိၢ်ပှၢ်န့ၣ် အဒိၣ်အထီ အယူၤသ့ လိၣ်လိာ်သး မျိုးမျိုးန့ၣ်သ့န့ၣ်လီၤနီၤ. ဒီးဖဲန့ၣ် မူခိၣ်စီၤပၤန့ၣ်နီၤ ဟဲလီၤအိၣ်ဝဲဒၣ်လၢဟီၣ်ခိၣ်ဒီး အိၣ်ဝဲဒၣ်ဒီးအဖိခွါခံဂၤနီၤ. အဖိဝဲၢ်ကိတဂၤအံၤန့ၣ်နီၤ ကဲဝဲဒၣ် ပှၤတဂၤလၢအလီၤဘၣ်, ဒီးကဲဝဲဒၣ်ပှၤတဂၤလၢသူၣ်တဂ့ၤသးတဝါအါဘၣ်နီၤ. ဒီးမ့မ့ၢ်လၢအဖိခွါခံဂၤတဂၤအံၤန့ၣ်နီၤ ကဲဝဲဒၣ်ပှၤတဂၤလၢသူၣ်ဂ့ၤသးဝါ သူၣ်ကညီၤသးကညီၤတၢ်သ့. အဃိန့ၣ်တဘျီလၢ်လၢ်ဖဲ အဝဲမ့ၢ်လဲၤဟးဝဲဒၣ်လၢပှၤဒူသဝီဖိသ့ၣ်တဖၣ်န့ၣ်အကျါအခါန့ၣ်နီၤ, ပှၤဒူသဝီဖိသ့ၣ်တဖၣ်န့ၣ် ကအဲၣ်အီၤကွံအီၤဒိၣ်မး, ဒီးမုာ်လိာ်သးဒီးအဒိၣ်မး. ဒီးပှၤမူခိၣ်ဖိအစီၤပၤန့ၣ် အဝဲကအိၣ်ဝဲဒၣ်ဒီးအပျဲၢ်အဘီၣ်ဒီဒူၣ်ဒီထၢဒီး အဝဲသ့ၣ်အမူဒါန့ၣ်နီၤ ဘၣ်ကဟုကယာ်ပၢဆှၢဝဲဒၣ်ပှၤဟီၣ်ခိၣ်ဖိဒီးကွၢ်ထွဲဝဲဒၣ်ပှၤဟီၣ်ခိၣ်ဖိန့ၣ်လီၤ. ဒီးလၢသဝီတဖျၢၣ်အပူၤ အိၣ်ဝဲဒၣ်ဒီးဖိၣ်ဃဲတဂၤ, ဒီးဖိၣ်ဃဲန့ၣ်ကဲဝဲဒၣ်ပှၤတဂၤလၢ အီၣ်ဟုၣ်တၢ်သ့, တဲတၢ်သ့, သနာ်က့ကဲဝဲဒၣ်ပှၤတဂၤလၢအခိၣ်နူာ်ချ့ခိၣ်နူာ်ဖျဲး, ဒီးတၢ်တမံၤလၢ်လၢ်လၢဖိၣ်ဃဲန့ၣ်မ့ၢ်လိၣ်ဘၣ်န့ၣ်နီၤ, ဒ်လဲၣ်ဂ့ၤဒ်လဲၣ်အဝဲန့ၢ်ဘၣ်ဝဲဒၣ်န့ၣ်လီၤ. ဒီးဖိၣ်ဃဲန့ၣ် ယူးယီၣ်ပာ်ကဲဒီးပာ်ဒိၣ်ပာ်ထီဝဲဒၣ်ပှၤမူခိၣ်ဖိသ့ၣ်တဖၣ်ဒိၣ်မးန့ၣ်လီၤ. ဒီးလၢတနံၤဒီးတနံၤန့ၣ် ဖိၣ်ဃဲန့ၣ်အိၣ်လၢသဝီပူၤန့ၣ်နီၤ, မ့ၢ်ထံၣ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် မၤတၢ်မ့ၢ်တဘၣ်ဘၣ်န့ၣ်နီၤ, ဖိၣ်ဃဲန့ၣ်ကဂုာ်ကျဲးစၢးမၤစၢၤအဝဲသ့ၣ်. မ့ၢ်ထံၣ်ဝဲဒၣ်လၢပှၤသဝီဖိတဂၤလၢ်လၢပှၤမၤနၢၤအီၤ, ဖိၣ်ဃဲန့ၣ်ကက့ၤမၤကၢ်အံၤဝဲဒၣ်ပှၤသ့ၣ်တဖၣ်လၢ မၤနၢၤဝဲဒၣ်ပှၤသဝီဖိတဂၤအံၤန့ၣ်လီၤ. ဒီးဖိၣ်ဃဲန့ၣ် အိၣ်ဝဲဒၣ်ဒီးအတၢ်အဲၣ်တီမုၣ်တဂၤ. ဖိၣ်ဃဲအတၢ်အဲၣ်တီမုၣ်တဂၤအံၤန့ၣ် ကဲဝဲဒၣ်ပိာ်မုၣ်တဂၤလၢအဒိၣ်တၢ်ဂ့ၤမး, အသူၣ်ဂ့ၤသးဝါဂ့ၤမး, တုၤဒၣ်လဲာ်သ့ၣ်ညါဝဲဒၣ်လၢ ဖိၣ်ဃဲန့ၣ်ကဲဝဲဒၣ်ပှၤတဂၤလၢပှၤအီၣ်ဟုၣ်တၢ်ဖိ, သနာ်က့န့ၣ်သ့ၣ်ညါဝဲဒၣ်န့ၣ်လီၤ. တဘျီလၢ်လၢ်ဖဲဖိၣ်ဃဲမ့ၢ်လဲၤအီၣ်ဟုၣ်ဝဲဒၣ်ပှၤသဝီဖိတၢ်မ့ၢ်ဂ့ၤ, မ့ၢ်လဲၤဟံးန့ၢ်ဝဲဒၣ်တၢ်မ့ၢ်ဂ့ၤ, သ့ၣ်ညါဝဲဒၣ်လၢဖိၣ်ဃဲန့ၣ် မၤတၢ်န့ၣ်အိၣ်ဝဲဒၣ်ဒီးအခီပညီ, တမ့ၢ်ဝဲဒၣ်လၢမၤနၢ်ကိၤတၢ်ယါန့ၣ်ဘၣ်နီၤ. ကဲဝဲဒၣ် ပှၤအီၣ်ဟုၣ်တၢ်ဖိသနာ်က့ တမ့ၢ်ဝဲဒၣ်ပှၤအီၣ်ဟုၣ်တၢ်ဖိတဂၤလၢ ဟးမၤနၢ်ကံၢ်နၢ်ကိၤတၢ်ဒီးဟးအီၣ်ဟုၣ်ပှၤတၢ် ကလီကလီယါန့ၣ်တမ့ၢ်ဘၣ်. ဘၣ်တနံၤ ဖိၣ်ဃဲအတၢ်အဲၣ်တီမုၣ်တဂၤအံၤန့ၣ်နီၤ န့ၢ်ဘၣ်ဝဲဒၣ်တၢ်ဖံးတၢ်မၤ, ဒီးမၤဘၣ်ဝဲဒၣ်တၢ်ဖံးတၢ်မၤလၢပှၤမူခိၣ်ဖိအစီၤပၤအနူၢ်ပူၤန့ၣ်လီၤ. ကဲဝဲဒၣ် မူဒါလၢဘၣ်ကွၢ်ထွဲဝဲဒၣ်လံာ်လဲၢ်လၢအိၣ်ဝဲဒၣ်လၢစီၤပၤအနူၢ်ပူၤ. အဃိန့ၣ် အဝဲသ့ၣ်ညါဝဲဒၣ်ဘၣ်ဃးဝဲဒၣ်လၢ စီၤပၤအနူၢ်ပူၤတၢ်မနုၤအိၣ်လဲၣ် တၢ်ခူသူၣ်မနုၤလဲၣ်န့ၣ် သ့ၣ်ညါခဲလၢာ်လီၤ. တဘျီလၢ်လၢ်ဖဲဖိၣ်ဃဲမ့ၢ်လဲၤဟးအိၣ်သကိးဝဲဒၣ်တၢ်အဲၣ်တီမုၣ်အခါန့ၣ် အဝဲကတဲပၠးဝဲဒၣ်ခဲလၢာ်န့ၣ်လီၤ. အဃိန့ၣ် အဝဲသ့ၣ်ခံဂၤအံၤန့ၣ် အိၣ်မူဝဲဒၣ်ပှဲၤဒီးတၢ်သူၣ်ဖှံသးညီဒီး လီၤဂာ်ဝဲဒၣ်ဒ်သိးတၢ်ကီတၢ်ခဲတအိၣ်နီတမံၤဘၣ်န့ၣ်လီၤ. ဒီးတၢ်လၢကထုးလီၤဖးဝဲသ့ၣ်ခံဂၤအံၤန့ၣ် တအိၣ်နီတမံၤဘၣ်န့ၣ်လီၤ. သနာ်က့ဘၣ်တနံၤ မူခိၣ်စီၤပၤတဂၤအံၤန့ၣ် အဝဲသ့ၣ်ညါဝဲဒၣ်လၢအဖိခွါဒိၣ်တဂၤအံၤန့ၣ် ကဲဝဲဒၣ်ပှၤတဂၤလၢအလီၤဘၣ်, ဟးမၤနၢၤအီၣ်ဝဲဒၣ်ပှၤသဝီဖိဆူၣ်, ဟးလံၣ်အီၣ်လီအီၣ်ဝဲဒၣ် ပှၤဒူဖိသဝီဖိ ပှၤထံဖိကီၢ်ဖိသ့ၣ်တဖၣ်န့ၣ်ဆူၣ်အဃိန့ၣ်နီၤ, အဝဲစံၣ်ညီၣ်ဝဲဒၣ်န့ၣ်လီၤ. အဝဲစံၣ်ညီၣ်ဝဲဒၣ် အဖိခွါဝဲၢ်ကိတဂၤဒီး မၢဝဲဒၣ်အဖိခွါဝဲၢ်ကိတဂၤအံၤ လဲၤဝဲဒၣ်လၢမဲာ်မုၢ်ပျီပူၤန့ၣ်လီၤ. လဲၤပာ်လီၤဝဲဒၣ်လၢမဲာ်မုၢ်ပျီပူၤန့ၣ်လီၤ. ခီပညီဒ်သိးလဲၤလီသံဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် အိၣ်ဒီးအီၤန့ၣ်နီၤ လၢတနံၤဒီးတနံၤန့ၣ် ဟးဃုဝဲဒၣ်တၢ်ကမၣ်န့ၣ်လီၤ. ဒီးဖဲန့ၣ်အခါ တုၤဒၣ်လဲာ်အကယူၤသ့သနာ်က့န့ၣ် မူခိၣ်စီၤပၤန့ၣ် သူဝဲဒၣ်အသကိး အတၢ်သ့တၢ်ဘၣ်ဒီးတပျဲယူၤအီၤဘၣ်. အဃိန့ၣ် အဖိခွါဒိၣ်တဂၤအံၤ ဘၣ်အိၣ်ဝဲဒၣ်လၢမဲာ်မုၢ်ပျီပူၤန့ၣ်လီၤ. သနာ်က့မ့မ့ၢ်လၢ အဖိခွါဆံးတဂၤလၢအသူၣ်ဂ့ၤသးဝါန့ၣ် မုၢ်တနံၤအဝဲဆိကမိၣ်ဝဲဒၣ်လၢ အမ့ၢ်သံဘျီန့ၣ် ပှၤတဂၤလၢကထီၣ်ဘၣ်ဝဲဒၣ်မူခိၣ်စီၤပၤလၢအလီၢ်န့ၣ် ကကဲဝဲဒၣ်အဖိခွါဆံးတဂၤအံၤန့ၣ်လီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီး ဘၣ်တနံၤ မူခိၣ်စီၤပၤန့ၣ် အဝဲကိးဖှိၣ်ဝဲဒၣ်ပှၤမူခိၣ်ဖိသ့ၣ်တဖၣ်န့ၣ်ခဲလၢာ်ဒီးအဝဲတဲဝဲဒၣ်န့ၣ်လီၤ. လၢဂီၤန့ၣ် ယကဃုထၢထီၣ်ဝဲဒၣ်စီၤပၤတဂၤလၢယလီၢ်, ဒီးယကမၢထီၣ်ဝဲဒၣ်စီၤပၤလၢယလီၢ်န့ၣ်လီၤ. ဖဲန့ၣ်အခါ ပှၤမူခိၣ်ဖိသ့ၣ်တဖၣ်န့ၣ် လဲၤရၤလီၤဝဲဒၣ်တၢ်ကစီၣ်သ့ၣ်တဖၣ်အံၤလၢပှၤဟီၣ်ခိၣ်ဖိဒူသဝီပူၤန့ၣ်ဒီးတဲဝဲဒၣ်လၢ ပှၤသဝီဖိကိးဂၤဒဲး, ထံဖိကီၢ်ဖိကိးဂၤဒဲး လၢဂီၤန့ၣ် မူခိၣ်စီၤပၤကဃုထၢထီၣ်ဝဲဒၣ် စီၤပၤအသီလၢအလီၢ်န့ၣ်လီၤ. အဃိန့ၣ် နသုကဘၣ်ဟဲကိးဂၤဒဲး, နသုဟဲကၠီၤဝဲဒၣ်နသုတၢ်ဖိတၢ်လံၤမ့ၢ်ဂ့ၤ တၢ်မနုၤလဲၣ်မ့ၢ်ဂ့ၤ ဟဲဘူၣ်ထီၣ်ဘါထီၣ် ဟဲမၤဘူၣ်မၤဘါထီၣ်သ့န့ၣ်လီၤ. ဝးပျဲတုၤ ပှၤထံဖိကီၢ်ဖိ ပှၤသဝီဖိလၢအဂုၤအဂၤလၢအိၣ်တၢ်လီၢ်လၢယံၤသ့ၣ်တဖၣ်န့ၣ် အဝဲသ့ၣ်နၢ်ဟူဝဲဒၣ်လၢမူခိၣ်စီၤပၤန့ၣ်ခဲခဲအံၤန့ၣ်နီၤ ကဃုထၢထီၣ်ဝဲဒၣ် စီၤပၤလၢအလီၢ်ထံဃီန့ၣ် အဝဲသ့ၣ်န့ၣ် သ့ၣ်ညါဝဲဒၣ်လံ, ကဘၣ်မ့ၢ်ဝဲဒၣ်အဖိခွါခံဂၤတဂၤန့ၣ်လီၤ. ဖဲန့ၣ်အခါအဖိခွါခံဂၤတဂၤန့ၣ် အိၣ်ဝဲဒၣ်ဒီးအတၢ်အဲၣ်တီမုၣ်တဂၤ, ဒီးအတၢ်အဲၣ်တီမုၣ်တဂၤအံၤန့ၣ်နီၤ လၢအစုဒ့လိၤန့ၣ် အဝဲကသိးဘၣ်ဝဲဒၣ်ဒီးထံဖှံတဘိ, ဒီးထံဖှံတဘိအံၤန့ၣ် အမ့ၢ်တသိးဘၣ်န့ၣ်နီၤ တၢ်ဝံတၢ်နါ အကလၤလၢအလီၤပျံၤလီၤဖုးသ့ၣ်တဖၣ်န့ၣ်န့ၣ် ကလူၤမၤသံအီၤဒီးကပၢနုာ်အီၤလၢလရာ်ပူၤန့ၣ်လီၤ. လၢတၢ်န့ၣ်အဃိ ပှၤမူခိၣ်ဖိအစီၤပၤအဖိခွါခံဂၤတဂၤအံၤ အတၢ်အဲၣ်တီမုၣ်န့ၣ်နီၤ ဘၣ်သိးဝဲဒၣ်ကိးဆၢကိးကတီၢ်ဒဲးန့ၣ်လီၤ. ဒီးထံဖှံတဘိလၢအသိးဝဲဒၣ်လၢအစုဒ့လိၤန့ၣ်နီၤ လီၤဂာ်ဝဲဒၣ်ဒ်သိးကဲဝဲဒၣ်အသးသမူန့ၣ်လီၤ. ဒီးပျဲတုၤအဝဲနၢ်ဟူဝဲဒၣ်လၢမူခိၣ်စီၤပၤကဃုထၢထီၣ်ဝဲဒၣ်စီၤပၤလၢအလီၢ်ထံဃီန့ၣ် သ့ၣ်ညါဝဲဒၣ်လံ ကဘၣ်မ့ၢ်ဝဲဒၣ်အတၢ်အဲၣ်တီ မူခိၣ်စီၤပၤအဖိခွါခံဂၤတဂၤန့ၣ်လီၤ. ဒီးလၢခံတနံၤ ပျဲတုၤတၢ်ဆၢကတီၢ်ဘၣ်ဒီး ပှၤသဝီဖိထံဖိကီၢ်ဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်ရိဖှိၣ်ဒီဒူၣ်ဒီထၢ နၤလဲၤယၤလဲၤ နၤတိလိာ်သးယၤတိလိာ်သးဒီး တဲအိၣ်သကိးလိာ်သးဒၣ်န့ၣ်လီၤ. ဝဲခွါဧၢ ဝဲသမုၣ်သကိးဧၢ, တနံၤညါအံၤမ့ၢ်နသုကလဲၤဘူၣ်ထီၣ်ဘါထီၣ် ကလဲၤမၤဘူၣ်မၤဘါ ကလဲၤဟ့ၣ်ထီၣ်ဝဲဒၣ် မူခိၣ်စီၤပၤတၢ်မနုၤသ့ၣ်တဖၣ်လဲၣ်. တနီၤနီၤ ဟဲကၠီၤဝဲဒၣ်ထံဖှံ တနီၤနီၤဟဲကၠီၤဝဲဒၣ် ကပၢၤနီၣ်ဒိအမနုၤအတၢ်လၢအဝဲသ့ၣ် လၢအဝဲသ့ၣ်ဂီၤလုၢ်ဒိၣ်ပှ့ၤဒိၣ်န့ၣ်နီၤ ဟဲဟ့ၣ်လီၤဝဲဒၣ် မူခိၣ်စီၤပၤ ဒီးသးခုဃုာ်ဒီးအီၤန့ၣ်လီၤ. လၢပှၤသ့ၣ်တဖၣ်န့ၣ်အကျါန့ၣ် ပၣ်ဃုာ်ဒီးဖိၣ်ဃဲ, ဖိၣ်ဃဲန့ၣ်နီၤ အဝဲလဲၤဝဲဒၣ်လၢအတၢ်အဲၣ်တီမုၣ်အိၣ်ဒီး အတၢ်အဲၣ်တီမုၣ်န့ၣ်တဲဝဲဒၣ်လၢဂီၤန့ၣ် စီၤပၤကဃုထၢထီၣ်ဝဲဒၣ် စီၤပၤလၢအလီၢ်အဃိန့ၣ်နီၤ ယၤန့ၣ်ယအဲၣ်ဒိးသိးဝဲဒၣ်ဆ့ဂၤသီသီတဘ့ၣ်န့ၣ်လီၤ. ဖိၣ်ဃဲဒီးတလိၣ်ကိၢ်ရ့ၣ်, ဖိၣ်ဃဲလဲၤအီၣ်ဟုၣ်န့ၢ်ဝဲဒၣ်ဆ့ကူဆ့ကၤလၢပှၤဆါဆ့ကူဆ့ကၤစဲပူၤန့ၣ်နီၤ ဟဲက့ၤဒုးကၤထီၣ်ဝဲဒၣ်တၢ်အဲၣ်တီမုၣ်, ဒီးမ့ၢ်လၢအကစၢ်ဂီၢ်ဒုးကၤတၢ်ယိယိဖိနီၤ. ဒီးဖဲန့ၣ်ဖိၣ်ဃဲဒီးတၢ်အဲၣ်တီမုၣ်န့ၣ် ဟဲလၢပှၤကျါန့ၣ်နီၤ ဖိၣ်ဃဲကၠီၤဝဲဒၣ်ဒီးပသံးဖိတဘိ, မ့ၢ်လၢတၢ်အဲၣ်တီမုၣ်န့ၣ် ဟဲကၠီၤဝဲဒၣ်ဖဲတဘိ, အဝဲသ့ၣ်လဲၤပာ်လီၤဝဲဒၣ်ဒီးလဲၤမၤဘူၣ်မၤဘါလီၤဝဲဒၣ် ခီပညီဒ်သိးအဝဲသ့ၣ်စူၢ်နာ်တၢ်အသိးမၤဝဲဒၣ်န့ၣ်လီၤ. ဒီးကၠိဖိ လၢတၢ်လီၢ်ဖးလဲၢ်ပူၤ ပှၤသဝီဖိ ပှၤထံဖိကီၢ်ဖိအိၣ်ဖှိၣ်ရိဖှိၣ်ခါန့ၣ်နီၤ, မူခိၣ်စီၤပၤန့ၣ် ဟဲထီၣ်လၢတၢ်မဲာ်ညါလီၤ တဲဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်နီၤ, နသုကိးဂၤဒဲးကနၣ်မ့ၢ်ထံ ယဟဲလီၤအိၣ်ဝဲဒၣ်ဒီးပှၤဟီၣ်ခိၣ်ဖိအံၤန့ၢ်ဝဲဒၣ်အနံၣ်လၢအကယၤကယၤလံ. ဒီးယဂုာ်ကျဲးစၢးကွၢ်ထွဲဒီးကဟုကယာ်နသု, နသုမ့ၢ်ဆိးက့ဆါဘီဒီး ယဂုာ်ကျဲးစၢး မၤစၢၤနသုဒီးမၤဘျါကွံာ်ဝဲဒၣ်န့ၣ် နသုတၢ်ဆူးတၢ်ဆါ, ဒီးခဲကဲခီဖျိလၢယသးပှၢ်လံအဃိန့ၣ်နီၤ, ယကဃုထၢထီၣ်ဝဲဒၣ် စီၤပၤလၢယလီၢ်န့ၣ်လီၤ. ဖဲန့ၣ်ပှၤထံဖိကီၢ်ဖိ ပှၤဟီၣ်ခိၣ်ဖိ ပှၤသဝီဖိသ့ၣ်တဖၣ်န့ၣ် ဒဲန့ၢ်စုဒီးကိးပသူပတီၤလီၤန့ၣ်နီၤ, တဲဝဲဒၣ်ကဘၣ်မ့ၢ်ဝဲဒၣ်ဖိခွါခံဂၤတဂၤန့ၣ်လီၤ. ဘၣ်မနုၤဃိလဲၣ်န့ၣ် အဖိခွါတၢတၢတဂၤန့ၣ်နီၤ, အဖိခွါဝဲၢ်ကိးန့ၣ် ပှၤဟီၣ်ခိၣ်ဖိ ပှၤထံဖိကီၢ်ဖိ ပှၤသဝီဖိသ့ၣ်တဖၣ်န့ၣ် ကွၢ်အီၤတမုာ်အါဘၣ်. ကဲဝဲဒၣ်ပှၤတဂၤလၢအသူၣ်အၢသးအၢ ဒီးအခဲအံၤ စီၤပၤန့ၣ် လဲၤစံၣ်ညီၣ်ဒီးလဲၤလီသံအီၤလၢမဲာ်မုၢ်ပျီပူၤန့ၣ်လီၤ. ဒီးပျဲတုၤစီၤပၤတဲဒၣ်ဝံၤ တဲဝဲဒၣ်ပှၤတဂၤလၢကဟဲထီၣ်ဝဲဒၣ်လၢယလီၢ်န့ၣ် ကဲဝဲဒၣ် ယဖိခွါခံဂၤတဂၤန့ၣ်လီၤ. ဝါ ဖဲန့ၣ်ဒီးယဖိခွါခံဂၤတဂၤန့ၣ်နီၤ, ဖိခွါနီၢ်အံၤခံန့ၣ်မ့ၢ်နီၤ, ဟဲထီၣ်လၢတၢ်မဲာ်ညါန့ၣ်, ဖဲန့ၣ်န့ၣ် ပှၤထံဖိကီၢ်ဖိ ပှၤသဝီဖိဒဲန့ၢ်ဝဲဒၣ်စုသူၣ်ခုသးခုဃုာ်ဒီးန့ၣ်လီၤနီၤ. ဒီးပှၤကျါန့ၣ်ပၣ်ဃုာ်ဝဲဒၣ်ဒီးဖိၣ်ဃဲဒီးတၢ်အဲၣ်တီအံၤ, ဒီးဖဲန့ၣ် စီၤပၤန့ၣ်ဟံးထီၣ်ဝဲဒၣ်ခိၣ်သလုးတခါဒီးလဲၤဖျီၣ်လီၤဝဲဒၣ်လၢအဖိခွါ အခိၣ်သးဃံလိာ်ဝံၤ ဟ့ၣ်လီၤဒီးဘီဖးထီတဘ့ၣ်န့ၣ်လီၤ. ဖဲန့ၣ်အခါပှၤမူခိၣ်ဖိန့ၣ် အဝဲသ့ၣ်န့ၣ် လိၣ်လိာ်သးလၢပှၤကညီယိယိဖိ ဒီးသနာ်က့အမိၢ်ပှၢ်န့ၣ် အဒိၣ်ထီဝဲဒၣ်ဒိၣ်န့ၢ်ဒံးပှၤဟီၣ်ခိၣ်ဖိန့ၣ်လီၤ. ဖဲန့ၣ်အဝဲကၠီၤထီၣ်ဒီးဘီတဘ့ၣ်န့ၣ်ဒီး မၤဖုၣ်လီၤဝဲဒၣ်သ့ မၤထီထီၣ်ဝဲဒၣ်သ့နီၤ. ဒီးဆၢကတီၢ်ဖဲအဝဲကတဲလီၤတၢ်အခါန့ၣ် အိၣ်အိၣ်အဝဲၢ်ကၠီတဂၤလၢ စီၤပၤအဖိခွါ အဝဲၢ်ကိးတဂၤလၢစီၤပၤလဲၤလီသံဝဲဒၣ်န့ၣ် ဟးက့ၤနၤဧၢနီၤ. တဘျီညါအံၤဟဲလီၤန့ၣ် ဟဲက့ၤညါဒီးအပျဲၢ်အဘီၣ်ဒီဒူၣ်ဒီထၢ ဘၣ်ဆၣ်ဒီးမၢဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢနူၢ်ချၢဒီး ကစၢ်န့ၣ်လဲၤဝၢ်လီၤဝဲဒၣ်တၢ်ကိးပူၤတဂၤန့ၣ်လီၤ. စီၤပၤအဖိခွါဝဲၢ်ကိးန့ၣ် ဟဲက့ၤဝၢ်လီၤဝဲဒၣ်လၢစီၤပၤနူၢ်ပူၤလီၤန့ၣ် တဲဝဲဒၣ်စီၤပၤ, တဲဝဲဒၣ်အပၢ်န့ၣ်လီၤ. အိၣ်ခိးဘၣ်စၢၤ, အိၣ်ခိးဘၣ်စၢၤ. တချုးလၢနတဲတၢ်ဒံးဘၣ်အခါန့ၣ်နီၤ ယကတဲဆိဘၣ်စၢၤတၢ်တမံၤ. ဝဲဖဲန့ၣ် အဒ့ဖိလၢကကဲထီၣ်ဘၣ်စီၤပၤတဂၤအံၤန့ၣ်နီၤ ကၠီထံသးလံနၤ. ဒီးကၠီ နဟဲက့ၤဒီးပသးခုညါနီၤ. ဖဲန့ၣ်အဝဲကွၢ်ဒၣ်လၢအပၢ်အအိၣ်န့ၣ်နီၤ တဲဝဲဒၣ်ပၢ်လၢ ယၤန့ၣ်ယကဲဝဲဒၣ်ဖိဝဲၢ်ကိး, ဒီးပှၤတဂၤလၢနတီၣ်ထီၣ်ဝဲဒၣ်စီၤပၤန့ၣ် ကဘၣ်မ့ၢ်ဝဲဒၣ်ယၤ, တဘၣ်မ့ၢ်ဝဲဒၣ်ယဒ့ဖိဘၣ်. အဝဲအဲၣ်ဒိးထီၣ်ဝဲဒၣ်စီၤပၤလၢဒ့ဖိအလီၢ်န့ၣ်လီၤ. အိၣ်ဖဲန့ၣ်စီၤပၤနီၤ ပှၤမူခိၣ်ဖိစီၤပၤန့ၣ် သးတမုာ်နီတစဲးဘၣ်နီၤ. ဖဲန့ၣ် အဝဲတဲဝဲဒၣ် နၤန့ၣ်နီၢ်ကစၢ်န့ၣ် နသ့ၣ်ညါလီၤသးတမ့ၢ်ဧါ. နကဲပှၤဒ်လဲၣ်တဂၤလဲၣ်. ဒ်ယမၢနၤအသိး, ဒ်ယဟ့ၣ်လီၤဝဲဒၣ်တၢ်ကလုၢ်အသိး, နတမၤထွဲနီတဘျီဘၣ်. မ့မ့ၢ်တခီ နမၤနၢၤအီၣ်ပှၤထံဖိကီၢ်ဖိ, နမၤနၢၤအီၣ်ပှၤသဝီဖိ, နကဲဝဲဒၣ်ဖိတဂၤလၢအဲၣ်လီၤထဲနကစၢ်သးအဃိန့ၣ်, နတကြၢးတဘၣ်ဝဲဒၣ်ဒီး ခိၣ်သလုးတခါအံၤဒီး နတကြၢးကဲထီၣ်ဝဲဒၣ်စီၤပၤဘၣ်. ဖဲန့ၣ်နီၤ အဝဲတဲဝဲဒၣ် မ့ၢ်ယဲန့ၣ်မၤကဲကဲအံၤ, နမ့ၢ်အဲၣ်ဒိးမၢဝဲဒၣ်လၢယဒ့ဖိတဂၤအံၤထီၣ်စီၤပၤလၢနလီၢ်န့ၣ် အကဘၣ်ဒုးလိာ်သးဒီးယၤ, ဒီးဒုးလိာ်သးဒီးယၤဒီး မ့ၢ်မၤနၢၤယၤဘၣ်ထီၣ်ဝဲဒၣ်စီၤပၤကသ့လီၤ. ဖဲန့ၣ် အဝဲအဲၣ်ဒိးဝဲဒၣ်လၢအဒ့ဖိန့ၣ် ကျီလိာ်သးဒီး ဒုးလိာ်သးဒီးအီၤန့ၣ်လီၤ. ဖဲန့ၣ်အခါ စီၤပၤတသးမံဝဲဒၣ်ဖိခွါတဂၤနီတစဲးဘၣ်နီၤ. သနာ်က့ အဝဲတတဲအါနီတမံၤဘၣ်. ဒီးဖဲန့ၣ် အဝဲထုးထီၣ်ဝဲဒၣ် လီၤဂာ်ဝဲဒၣ်ဒ်သိးပနၢ်နၢၤနီၤ, ပှၤအူဝဲဒၣ်ကွဲးန့ၣ်လီၤ. အဝဲတဲဝဲဒၣ် တနံၤညါယဟဲဟ့ၣ်လီၤနၤတၢ် present တခါ, နအူစၢ်မးဒံး. ဖဲန့ၣ် အဒ့ဖိန့ၣ် အူထီၣ်ဝဲဒၣ်ထံဃီန့ၣ် ပှၤအဝဲၢ်ကၠီတဂၤအပျဲၢ်အဘီၣ်န့ၣ် ဟဲဝဲနုာ်လီၤညါနူၢ်ဒီဒူၣ်ဒီထၢလီၤပျံၤလီၤဖုးနီၤ, ဟဲကၠီဝဲဒၣ်တၢ်စုကဝဲၤပှဲၤပှဲၤ ဝံၤဘျီန့ၣ် ပှၤမူခိၣ်ဖိစီၤပၤလၢကဲဝဲဒၣ်အပၢ်န့ၣ် တဲဝဲဒၣ် နတၢ်အံၤအခီပညီဒ်လဲၣ်. နဟဲပသ့ၣ်ဒီးနပျဲၢ်နဘီၣ်သ့ၣ်တဖၣ်ဒီဒူၣ်ဒီထၢ, နတဲတၢ်မးဒံး. ဖဲန့ၣ်အဝဲဃၣ်သးထံဃီန့ၣ် အဝဲဆဲးသံဝဲဒၣ်အပၢ်ထံဃီန့ၣ်လီၤ. ပှၤမူခိၣ်ဖိစီၤပၤအဖိခွါဝဲၢ်ကိးတဂၤန့ၣ် ဆဲးသံကဒါအံၤဝဲဒၣ်အပၢ်န့ၣ်လီၤ. တဲဝဲဒၣ်အပၢ်ယဲလဲၣ်န့ၣ်, နလဲၤလီသံယၤလၢမဲာ်မုၢ်ပျီ, ဒီးနဆိကမိၣ်ဝဲဒၣ်လၢယကသံန့ၣ်လီၤ. လိၤလိၤယဟးထီၣ်ဝဲဒၣ်လၢမဲာ်မုၢ်ပျီတခါန့ၣ်ကသ့အဂီၢ်န့ၣ် ယဘၣ်တူၢ်ဆါသးထဲလဲၣ်. ယဘၣ်ကွၢ်ဆၢၣ်မဲာ်ဝဲဒၣ်တၢ်မနုၤသ့ၣ်တဖၣ်လဲၣ်. ယယူၤတသ့ဘၣ်, ယဒံးအိၣ်သနာ်က့, ယကထုးထီၣ်ယဒံးဒီး ယကလိၣ်ဖျါသးဒ်သိးပှၤဟီၣ်ခိၣ်ဖိတသ့ဘၣ်. ဒီးခဲကနံၣ်အံၤန့ၣ် ယမၤတၢ်သ့ခဲလၢာ်, ယအိၣ်ဒီးယပျဲၢ်ယဘီၣ်, ဒီးကြၢးလၢယကဘၣ်ကဲထီၣ်စီၤပၤ, န့ၣ်တဒုးကဲထီၣ်ယၤဘၣ်. လီၤန့ၣ် အဝဲမၤသံဝဲဒၣ်အပၢ်ဝံၤလီၤန့ၣ်, ပှၤမ့မ့ၢ်လၢဒ့ဖိန့ၣ် ထံၣ်ဝဲဒၣ်လၢအဝဲၢ်ကၠီတဂၤအံၤ ဆဲးသံဝဲဒၣ်ပၢ်ထံဃီန့ၣ်နီၤ, အကစၢ်န့ၣ်ပှ့ၤထီၣ်ဒီးလဲၤစံၣ်အီၤဝဲဒၣ်လၢပၢ်အအိၣ်န့ၣ်လီၤ. ဒီးမ့မ့ၢ်လၢပှၤထံဖိကီၢ်ဖိ ပှၤသဝီဖိ ပှၤဟီၣ်ခိၣ်ဖိလၢဟဲသးခုဃုာ်ဒီးစီၤပၤန့ၣ် တဘျီညါအံၤ အဝဲသ့ၣ်ထံၣ်ဝဲဒၣ်လၢ မူခိၣ်စီၤပၤဖိဝဲၢ်ကိမၤသံဝဲဒၣ် စီၤပၤတထံဃီန့ၣ်နီၤ, အဝဲသ့ၣ်န့ၣ်ပျံၤတၢ်ဖုးတၢ်န့ၣ်လီၤ. တၢ်န့ၣ်မၤသ့နီတမံၤဘၣ်နီၤ. ဘၣ်မနုၤဃိလဲၣ်န့ၣ် ဖိဝဲၢ်ကိတဂၤအံၤ ယဟဲကိးဝဲဒၣ်ဒီးပျဲၢ်ဘီၣ်ဒီဒူၣ်ဒီထၢလၢကထီၣ်ဝဲဒၣ်စီၤပၤလၢအပၢ်အလီၢ်န့ၣ်လီၤ. ဒီးမ့မ့ၢ်ဖိခွါလၢခံဂၤတဂၤန့ၣ်ဒုး ဝဲလဲၤဝဲဒၣ်လၢပၢ်အိၣ်ဒီးအပၢ်တဲအီၤ, နတၢ်လဲၤကျဲန့ၣ် ခဲအံၤန့ၣ် စးထီၣ်သးလံနီၤ. အခီပညီ နကဲထီၣ်ဘၣ်စီၤပၤလံဒီး နကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်သ့ၣ်တဖၣ်န့ၣ်န့ၣ် န ready လံဧါန့ၣ်လီၤ. ဒီးဖဲန့ၣ် အပၢ်န့ၣ်သံဝဲဒၣ်ထံဃီန့ၣ်နီၤ, ဖိဝဲၢ်ကိန့ၣ်ကွၢ်လီၤဝဲဒၣ်လၢ ဖိသဒါတဂၤအံၤအိၣ်ဒီးတဲဝဲဒၣ်န့ၣ်လီၤ. ခဲကနံၣ်အံၤ နကကဲထီၣ်ဘၣ်ဝဲဒၣ်စီၤပၤန့ၣ်လီၤ. ဒီးတချုးလၢနကဲထီၣ်ဘၣ်ဝဲဒၣ်စီၤပၤဒံးဘၣ်အခါန့ၣ် နကဘၣ်ဒုးလိာ်သးဒီးယၤတခီတဂၤလီၤ. နမ့ၢ်နၢၤယၤန့ၣ် နကဲထီၣ်ဘၣ်, ယမ့ၢ်နၢၤနၤဒီး ယကကဲထီၣ်ဘၣ်န့ၣ်လီၤ. ဖဲန့ၣ်အခါမ့မ့ၢ်လၢဖိသဒါတဂၤအံၤအ တၢ်အဲၣ်တီမုၣ်ဒုး သူၣ်တမုာ်သးတမုာ်နီတစဲးဘၣ်နီၤ, အိၣ်တၢ်ကပၤဒီးကွၢ်, ဒီးမ့မ့ၢ်လၢ ပှၤမူခိၣ်ဖိအစီၤပၤအဖိမုၣ်လၢအဂုၤအဂၤသ့ၣ်တဖၣ်န့ၣ်ဒုး ပျံၤတၢ်ဖုးတၢ်ဒီး မၤတၢ်တသ့နီတမံၤ အိၣ်ဒၣ်ကစုဒုန့ၣ်လီၤနီၤ. ဒီးဖဲန့ၣ်အခါ ဖိဝဲၢ်ကိတဂၤသ့ၣ်ညါဝဲဒၣ်န့ၣ်လီၤ. လၢအဒ့ဖိတဂၤန့ၣ် အိၣ်ဝဲဒီးတၢ်သ့တၢ်ဘၣ်တခါန့ၣ် အမဲာ်သၣ်ချံ, အမဲာ်သၣ်ချံန့ၣ် အိၣ်ဝဲဒၣ်ဒီးအစိကမီၤလၢ ကွၢ်တၢ်ခါဆူညါန့ၣ် ထံၣ်ကၠိဝဲဒၣ်. အဃိန့ၣ် အမ့ၢ်မၤဝဲဒၣ် အဒ့ဖိတဂၤန့ၣ် မၤဝဲဒၣ်တနၢၤဘၣ်. အဝဲကတဲာ်ကတီၤထီၣ်ဘၣ်ဝဲဒၣ်ဝံၤလံ, ကဘၣ်မၤဝဲဒၣ်ယၤလဲၣ်, ကဘၣ်ကနိလိာ်သးဒီးဒ့ဖိတဂၤ, ကဘၣ်ကျီသးယၤလဲၣ်, ကဘၣ်ဒုးလိာ်သးယၤလဲၣ်. ဒီးဖဲန့ၣ်အဝဲ ထုးထီၣ်ဝဲဒၣ်ဘီဒီး လဲၤဆဲးဝဲဒၣ်ဒ့ဖိဒီး ဒ့ဖိန့ၣ်ဆှီၣ်ဝဲဒၣ်တဘၣ်. ဒီးဖဲန့ၣ်အဝဲသ့ၣ်ခံဂၤကနိလိာ်သးန့ၣ် ကွၢ်ဂ့ၤယၤနီၤ. တဂၤဂၤန့ၣ် လိၣ်ဖျါထီၣ်သးလၢ ပှၤမူခိၣ်ဖိဖျါထီၣ်ဒီးအဒ့ဖးဒိၣ်ဒီး အဝဲသ့ၣ်န့ၣ်စးထီၣ်ကျီလိာ်သးန့ၣ်လီၤ. ဖဲန့ၣ်အခါခီဖျိလၢအဒ့ဖိတဂၤအံၤ မဲာ်သၣ်ချံန့ၣ် အိၣ်ဝဲဒၣ်ဒီးအစိကမီၤ အိၣ်ဝဲဒၣ်ဒီးသကိးအဃိန့ၣ်နီၤ, အကၠီန့ၣ်ကမၤဝဲဒၣ်ဖဲလဲၣ်တကွဲးလဲၣ် ကကျီဝဲဒၣ်ဖဲလဲၣ်တကွဲးလဲၣ် ကမၤယဲလဲၣ် သ့ၣ်ညါဝဲခဲလၢာ်အဃိန့ၣ် အကၠီန့ၣ်မၤအီၤတပ့ၢ်ဘၣ်နၤဧၢ. ဖဲအခါဖိဝဲၢ်ကိတဂၤအံၤမၤဝဲဒၣ် ဖိသဒါတဂၤတပ့ၢ်ဘၣ်. ဒီးသ့ၣ်ညါဝဲဒၣ်န့ၣ်လီၤ. ဒီးဆၢကတီၢ်ဖဲဖိသဒါတဂၤအံၤကဟဲဆဲးဝဲဒၣ် ဖိဝဲၢ်ကိတဂၤဒီးဘီအခါန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် သူဝဲဒၣ်မဲာ်ထံကျါဖးဒိၣ်သ့ၣ်တဖၣ်န့ၣ်ဒီး ဒီဝဲဒၣ်ဒီးမုၢ်တၢ်ကပီၤဒီး မၤကပီၤဝဲဒၣ်လၢ ဖိသဒါတဂၤအံၤအမဲာ်သၣ်ဒီး အဝဲကွၢ်တၢ်တဖျါနီတမံၤဘၣ်န့ၣ်လီၤ. ဖဲန့ၣ်အခါ ဖိဝဲၢ်ကိတဂၤအံၤ သူဝဲဒၣ်အဘီတဘ့ၣ်န့ၣ်ဒီး သဲးဝဲဒၣ် အဒ့ဖိသဒါတဂၤအံၤ အခါက့ၤလၢပၢပၢဒီး လီၤဃံၤဝဲဒၣ်ဖဲန့ၣ်လီၤ. ဝံၤဘျီန့ၣ်တဲဝဲဒၣ်ဒ့ဖိသဒါယဲလဲၣ်န့ၣ်, နတကြၢးကဲထီၣ်ဝဲဒၣ်စီၤပၤနီတစဲးဘၣ်. ပှၤတဂၤလၢကဘၣ်ကဲထီၣ်ဝဲဒၣ်စီၤပၤလၢ ယပၢ်လီၢ်န့ၣ် ယၤန့ၣ်လီၤ. ဖဲအဝဲကဆဲးသံဝဲဒၣ် အဒ့ဖိသဒါအခါန့ၣ် အဒ့ဖိသဒါတဂၤအံၤ အတၢ်အဲၣ်တီမုၣ်နီၤ, မ့ၢ်တဲန့ၣ်အမါန့ၣ်လီၤ. ဟဲဃ့ကညးဝဲဒၣ် ဖိဝဲၢ်ကိတဂၤတဲအီၤ, ပှၤတဂၤလၢနကမၤသံန့ၣ်ကဲနဒ့ဖိလီၤဒီး နမၤသံနသးကတိၤယဲၢ်. ပျဲတုၤအဝဲနၢ်ဟူဝဲဒၣ်ဒီးကွၢ်ဝဲဒၣ် အဒ့ဖိသဒါတဂၤအံၤ အမါထံဃီန့ၣ် ဒိၣ်ဒၣ်ဂ့ၤထံဃီန့ၣ် တဲဝဲဒၣ်, အိ, နတဲဒၣ်အခီပညီယဲလဲၣ်န့ၣ် ယသ့ၣ်ညါလံ. ဖဲန့ၣ်အခါ ဖိဝဲၢ်ကိတဂၤအံၤထုးထီၣ်ဝဲဒၣ် အဒ့ဖိသဒါတဂၤအံၤ မဲာ်သၣ်ချံခံဖျၢၣ်လၢာ်န့ၣ်လီၤ. ဝံၤဘျီန့ၣ် အဝဲဟ့ၣ်လီၤဝဲဒၣ်အပျဲၢ်ဒီးမၢဝဲဒၣ်အပျဲၢ်န့ၣ် လဲၤပာ်ခူသူၣ်ဝဲဒၣ်န့ၣ်, ဒီးတမၤသံဝဲဒၣ်အဒ့ဖိသဒါတဂၤအံၤဘၣ်. မ့မ့ၢ်တခီလဲၤပုၢ်နုာ်ဝဲဒၣ်လၢ ကူၣ်ဖးဒိၣ်တဖျၢၣ်အပူၤ, အိၣ်ဝဲဒၣ်ဖးယံာ်ဒီးစီၤပၤနူၢ်န့ၣ်လီၤ. လဲၤပာ်ဝဲဒၣ်ဖဲန့ၣ် မ့မ့ၢ်လၢဖိၣ်ဃဲဒီးတၢ်အဲၣ်တီမုၣ် ဆၢကတီၢ်ဖဲပှၤဒီပုၢ်ဝဲၢ်ခံဂၤအံၤ ကနိလိာ်သးကျီသးအခါန့ၣ်နီၤ, ပှၤသဝီဖိညါန့ၣ် ပျံၤတၢ်ဖုးတၢ်က့ၤစံၣ်လၢာ်ကၠီ, ဖိၣ်ဃဲဒီးတၢ်အဲၣ်တီမုၣ်စ့ၢ်ကီးစံၣ်နီၤ. ဒီးဖဲန့ၣ်အခါ ဖိဝဲၢ်ကိတဂၤအံၤန့ၣ် ပျဲတုၤအဝဲကဲထီၣ်ဘၣ်ဝဲဒၣ်စီၤပၤလၢအပၢ်လီၢ်ထံဃီန့ၣ်နီၤ, အဝဲကဖျီလိာ်သးဒီး အဒ့ဖိအမါန့ၣ်လီၤ. ဒ့ဖိမါဒုးဒၣ် အဲၣ်အီၤတကဲဘၣ်သနာ်က့ ဒ်သိးဒီးပှၤသုတမၤသံဝဲဒၣ် အဝၤတဂ့ၤအဂီၢ်န့ၣ် အဝဲဘၣ်ဟးစိာ်သးဒီးလီၤဂာ်ဝဲဒၣ်ဒ်သိး အဲၣ်ဝဲဒၣ် ဖိဝဲၢ်ကိတဂၤအံၤန့ၣ်လီၤ. ဒီးမ့မ့ၢ်လၢဖိၣ်ဃဲအတၢ်အဲၣ်တီမုၣ်ဒ်ညီနုၢ်အသိးန့ၣ်လီၤ, အဝဲမၤတၢ်လၢစီၤပၤအနုာ်ပူၤန့ၣ်လီၤ. ဖဲန့ၣ်အခါ ပျဲတုၤဖိဝဲၢ်ကိဒီးကဲထီၣ်ဘၣ်ဝဲဒၣ် စီၤပၤလၢအပၢ်လီၢ်ထံဃီန့ၣ်နီၤ, အဝဲအဲၣ်ဒိးအိၣ်မူဝဲဒၣ်လီၤထူလီၤယိာ်ဒီးတအဲၣ်ဒိးသံဘၣ်. တၢ်လၢပှၤမူခိၣ်ဖိန့ၣ် အဝဲသ့ၣ်န့ၣ် အသးနံၣ်မ့ၢ်ပှၢ်ထီၣ်ဘျီန့ၣ်နီၤ, အဝဲသ့ၣ်စ့ၢ်ကီးလီၤဂာ်ဝဲဒၣ်ဒ်သိးပှၤဟီၣ်ခိၣ်ဖိန့ၣ်လီၤနီၤ. ဆၢကတီၢ်မ့ၢ်ဘၣ်ဒီး အဝဲသ့ၣ်ဘၣ်သံ, အဝဲသ့ၣ်မ့ၢ်တအဲၣ်ဒိးသံဘၣ်န့ၣ်နီၤ, ကဘၣ်သူဝဲဒၣ်တၢ်တမံၤမံၤ, ကဘၣ်သူဝဲဒၣ်ပှၤဟီၣ်ခိၣ်ဖိအကဒုကလၤမ့ၢ်ဂ့ၤ လီၤဂာ်ဝဲဒၣ်ဒ်သိးကဲဝဲဒၣ်တၢ်အီၣ်တၢ်အီဒီး အဝဲသ့ၣ်ကစဲးအိၣ်မူဝဲဒၣ်တစိၤသးန့ၣ်လီၤ. ဒီး အဝဲဃုထၢထီၣ်ဝဲဒၣ် ပှၤဟီၣ်ခိၣ်ဖိတဂၤလၢအဖျဲးကတၢၢ်, လၢအတ့ထီၣ်ဒၣ်အဖျဲးကတၢၢ် လၢဒူသဝီသ့ၣ်တဖၣ်န့ၣ်အကျါန့ၣ် ဃုထၢထီၣ်ဝဲဒၣ်တဂၤ မၢကဲဝဲဒၣ်အပျဲၢ်ခိၣ်ဆၢန့ၣ်, ဒီးတဲဝဲဒၣ်ပှၤတဂၤအံၤန့ၣ်, စးထီၣ်တနံၤဆူညါ နကဲဝဲဒၣ်ယပျဲၢ်ခိၣ်ဆၢ, နကဲဝဲဒၣ်ပှၤဟီၣ်ခိၣ်ဖိ, ဒီးနကဘၣ်တ့ထီၣ်ဝဲဒၣ်ယဂီၤတခါလၢယနူၢ်ပူၤ ကဘၣ်ဒိၣ်ကဘၣ်ထီနီၤ, အထီန့ၣ် အိၣ်ဝဲဒၣ်အမံၤထီလၢကယၤကယၤ. ဖဲန့ၣ်ဝဲဟ့ၣ်လီၤတၢ်ကလုၢ်ဝံၤဒီး မၢဝဲဒၣ်အပျဲၢ်ခိၣ်ဆၢတဂၤအံၤန့ၣ်နီၤ, လၢကဲဝဲဒၣ်ပှၤဟီၣ်ခိၣ်ဖိတဂၤ လဲၤပာ်ခူသူၣ်အီၤဝဲဒၣ်အဒ့ဖိအမဲာ်သၣ်ချံ တတၢတဖျၢၣ်န့ၣ် ပာ်ဝဲဒၣ်လၢအနူၢ်ပူၤဒီး ဆဲးလီၤဝဲဒၣ်ဒီးတၢ်ဒီဒူၣ်ဒီထၢလိၣ်လိၣ် နလဲၤဝဲနုာ်ကသ့အဂီၢ်န့ၣ် နဘၣ်ဝဲဒၣ်တၢ်သ့ၣ်တဖၣ်လၢဆဲးလီၤဝဲဒၣ်နသံလီၤ. ဒီးလၢအဂၤတဖျၢၣ်န့ၣ်နီၤ, အဝဲလဲၤပာ်ခူသူၣ်ဝဲဒၣ်လၢ ပှၢ်မုၢ်သီထိပူၤလၢတၢ်လီၢ်လၢပှၤလဲၤတတုၤဘၣ်န့ၣ်လီၤ. ဒီးဖဲအံၤ ဖိသဒါတဂၤလၢကဘၣ်ထီၣ်ဘၣ်ဝဲဒၣ်စီၤပၤန့ၣ် အမဲာ်သၣ်ချံန့ၣ်တထံၣ်တၢ်လၢၤဘၣ်. အဝဲကၠီန့ၣ်ထုးဒီးအမဲာ်သၣ်ချံခံဖျၢၣ်လၢာ်လီၤ, လဲၤပာ်ဝဲဒၣ်တဖျၢၣ်တပူၤတဖျၢၣ်တပူၤန့ၣ်လီၤနီၤ. ဒီးမ့မ့ၢ်လၢဖိၣ်ဃဲန့ၣ်နီၤ, ဖဲန့ၣ်အခါ အဝဲသူၣ်ကညီၤသးကညီၤဘၣ်ဝဲဒၣ် ပှၤမူခိၣ်ဖိ လၢကဘၣ်ကဲထီၣ်ဘၣ်ဝဲဒၣ်စီၤပၤလၢအကဲဝဲဒၣ်ဖိသဒါတဂၤအံၤန့ၣ်နီၤ, ခဲကဲအမဲာ်သၣ်ချံတအိၣ်လၢၤဘၣ်. အဃိန့ၣ်ဘၣ်တနံၤဖိၣ်ဃဲန့ၣ် လဲၤဝၢ်လီၤခူသူၣ်ဝဲဒၣ်လၢပှၤမူခိၣ်ဖိအစီၤပၤအနူၢ်ပူၤဒီး လဲၤဟးအိၣ်သကိးဝဲဒၣ်တၢ်အဲၣ်တီမုၣ်န့ၣ်လီၤ. ဒီးဖဲန့ၣ်အခါ လဲၤတဲဝဲဒၣ်တၢ်အဲၣ်တီမုၣ်န့ၣ်လီၤ. ဖိၣ်ဃဲန့ၣ်တဲဝဲဒၣ်တၢ်အဲၣ်တီမုၣ်ဒ်လဲၣ်န့ၣ်, တဲဝဲဒၣ်, ယအဲၣ်ဒိးမၤစၢၤဝဲဒၣ် ပှၤမူခိၣ်ဖိ အဖိသဒါတဂၤလၢကကဲထီၣ်ဘၣ်စီၤပၤန့ၣ်လီၤ. အဃိန့ၣ်ခဲခဲအံၤမ့ၢ်နသ့ၣ်ညါယၤ မဲာ်သၣ်ချံန့ၣ် ပှၤလဲၤပာ်ခူသူၣ်ဝဲဒၣ်ဖဲလဲၣ်. ဖိၣ်ဃဲန့ၣ်စံးဝဲဒၣ်တၢ်အဲၣ်တီမုၣ်န့ၣ်လီၤ. ဒီးမ့မ့ၢ်လၢတၢ်အဲၣ်တီမုၣ်န့ၣ် အဝဲမၤတၢ်လၢတၢ်ကိးပူၤန့ၣ်နီၤ, ဘၣ်ဃးဝဲဒၣ်လၢလံာ်လဲၢ်မ့ၢ်ဂ့ၤ, တၢ်ခူသူၣ်မ့ၢ်ဂ့ၤ, ဟံးဝဲဒၣ်မူဒါခဲလၢာ်အဃိန့ၣ် သ့ၣ်ညါဝဲဒၣ်န့ၣ်လီၤ. တဲဝဲဒၣ်ဖိၣ်ဃဲဧၢ, နမ့ၢ်အဲၣ်ဒိးမၤစၢၤန့ၣ် နမၤသ့. ဒီးတတၢတဖျၢၣ်န့ၣ်နီၤ, မဲာ်သၣ်ချံန့ၣ် ပာ်ဝဲဒၣ်လၢစီၤပၤနူၢ်ပူၤဒီးတၢ်လီၢ်လၢနကလဲၤဝၢ်လီၤန့ၣ်နီၤ, လီၤပျံၤလီၤဖုးဒိၣ်မး. ဒီးခဲအံၤနသ့ၣ်ညါလီၤမ့ၢ်ဧါ. ဖိဝဲၢ်ကိတဂၤအံၤန့ၣ် ပျဲတုၤကဲထီၣ်ဘၣ်ဝဲဒၣ်စီၤပၤဒီးမၢဝဲဒၣ်ပှၤတ့ထီၣ်ဝဲဒၣ်အဂီၤတခါလၢထူ အထီန့ၣ်နီၤ, မံၤထၢၣ်လၢကယၤကယၤ. အဃိန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် လၢတနံၤဒီးတနံၤန့ၣ် ဘၣ်လဲၤဃုဝဲဒၣ်ထူဖိလွဲဖိလၢပှၤဒူသဝီဖိနီၤ, လဲၤမၤန့ၢ်ဆူၣ်ဝဲဒၣ်ဒီးဟးက့ၤမၤကဲထီၣ်ဝဲဒၣ်ထူသ့ၣ်တဖၣ်န့ၣ်လၢထံဒီးလဲၤတ့ထီၣ်ဝဲဒၣ်အဂီၤတခါန့ၣ်လီၤ. အဃိန့ၣ်လၢဂီၤန့ၣ် အဝဲသ့ၣ်န့ၣ် ကလဲၤဘိလီၤဝဲဒၣ် ထူဖိလွဲဖိစ့သ့ၣ်တဖၣ်န့ၣ် လၢအဝဲသ့ၣ်လဲၤမၤန့ၢ်ဝဲဒၣ်လၢပှၤသဝီဖိ ပှၤဒူသဝီဖိသ့ၣ်တဖၣ်န့ၣ်အအိၣ်ဒီး ကလဲၤဘိလီၤဝဲဒၣ်လၢ စဲးမၤတရံးဒၣ်နီၤ, မၤလီၤကရဲဒၣ် ခီပညီ ဒ်သိးမ့ၣ်အူလၢအမၤကဲၤဟဲထီၣ်တၢ်ဒီးမၤလီၤသကၤဝဲဒၣ် ထူသ့ၣ်တဖၣ်န့ၣ်ထံဒီး ဒ်သိးကကဲထီၣ်ဝဲဒၣ်ထံ. အဃိန့ၣ်အိၣ်ဝဲဒၣ်တၢ်ကိးပူၤ မဲာ်ချံတတၢတဖျၢၣ်န့ၣ် ပာ်ခူသူၣ်ဝဲဒၣ်တၢ်ကိးပူၤန့ၣ်လီၤ. နမ့ၢ်လဲၤန့ၣ် နကဘၣ်လဲၤလီၤဖဲန့ၣ် တဲဝဲဒၣ်, ကျဲအိၣ်ထဲတဘိဃိန့ၣ်လီၤ. ကျဲလၢအဂုၤအဂၤဒ်န့ၣ် လဲၤဝဲနုာ်တသ့ဘၣ်. အဝဲတဲဝဲဒၣ်ဖိၣ်ဃဲန့ၣ်လီၤ. ဖဲန့ၣ်အဝဲဒုးနဲၣ်ပျးဝဲဒၣ်ဖိၣ်ဃဲန့ၣ်လီၤ. စီၤပၤ ဖိဝဲၢ်ကိတဂၤအံၤ အပျဲၢ်ခိၣ်ဆၢၣ်လၢ အဝဲငါဝဲဒၣ်ကဲပှၤကညီပှၤဟီၣ်ခိၣ်ဖိန့ၣ်နီၤ, အဝဲဆဲးလီၤဘၣ်ဝဲဒၣ်တၢ်မနုၤသ့ၣ်တဖၣ်လဲၣ် ဒုးနဲၣ်ပျးဝဲဒၣ်ဖိၣ်ဃဲလၢာ်ကၠီ. ဖဲန့ၣ်ဖိၣ်ဃဲန့ၣ်ကွၢ်လီၤဒီး လၢအဂီၢ်န့ၣ်တၢ်ကီတၢ်ခဲတအိၣ်ဘၣ်. ဖိၣ်ဃဲန့ၣ်တဲဝဲဒၣ်တၢ်အဲၣ်တီမုၣ်တဘၣ်နီတမံၤဘၣ်, ယကလဲၤအီၣ်ဟုၣ် လၢတုၤတၢ်ဆၢကတီၢ်ဘၣ်ဒီး ဖိၣ်ဃဲကတဲာ်ကတီၤသးလံနီၤ. ဖိၣ်ဃဲန့ၣ်ညိလီၤဝဲဒၣ်လၢထူဖိလွဲဖိသ့ၣ်တဖၣ်န့ၣ် အကျါလၢပှၤလဲၤဘိလီၤဝဲဒၣ်လၢတၢ်ပူၤလၢတၢ်ဖီလာ် ဒ်သိးပှၤကမၤကဲထီၣ်ဝဲဒၣ်လၢထံဒီးပှၤကလဲၤတ့ထီၣ်ဝဲဒၣ် စီၤပၤအဂီၤန့ၣ်လီၤ. ဖိၣ်ဃဲန့ၣ်လဲၤဝၢ်လီၤလီၤန့ၣ် ပျဲတုၤဝဲဘိလီၤဝဲဒၣ် ထူက့ လွဲက့ စ့က့သ့ၣ်တဖၣ်လၢတၢ်ဖးလီၤဒီး ပၣ်ဃုာ်ဒီးဖိၣ်ဃဲလၢကၠီ ဖိၣ်ဃဲန့ၣ်ဝၢ်လီၤလၢတၢ်ကိးပူၤဒီး ဖိၣ်ဃဲထံၣ်ဝဲဒၣ်လံနီၤ. ထံၣ်ကၠိဝဲဒၣ် စီၤပၤအမဲာ်သၣ်ချံတဖျၢၣ်လၢပှၤပာ်ခူသူၣ်ဝဲဒၣ်န့ၣ်လီၤ. ဒီးဖဲန့ၣ် မဲာ်သၣ်ချံတဖျၢၣ်န့ၣ် ကပီၤဝဲဒၣ်ပံလ့လ့ ပံလ့လ့နီၤ. သနာ်က့ တချုးလၢနလဲၤဝဲဒၣ်လၢမဲာ်သၣ်ချံတဖျၢၣ်န့ၣ်အိၣ်ဒံးဘၣ်အခါန့ၣ် နကဘၣ်လဲၤခီဝဲဒၣ်တိၤမ့ၢ်ဂ့ၤနီၤ, နကဘၣ်လဲၤခီဝဲဒၣ်တၢ်လီၢ်တၢ်ကျဲန့ၣ် ကအိၣ်တဘျုးတီၤလၢပှၤဆဲးလီၤဘၣ်ဝဲဒၣ်န့ၣ်. ဖဲန့ၣ် ဖိၣ်ဃဲန့ၣ် ကွၢ်လီၤဝဲဒၣ် လံာ်တခါလၢအကွဲးနီၣ်ဝဲဒၣ် ဘၣ်မၤဒ်လဲၣ် ဘၣ်စီၣ်ဒ်လဲၣ်နီၤ. ဖိၣ်ဃဲလဲၤဝၢ်လီၤဝဲဒၣ်တီၤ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 နီၤ, ပှၤဆဲးလီၤတၢ်သ့ၣ်တဖၣ်န့ၣ် ကဲဝဲဒၣ်ချံအပျၢ်ဒီအဃဲၤအမဒုန့ၣ် ဖိၣ်ဃဲလဲၤခီဖျိဝဲဒၣ်လၢကၠီ ဒီးလၢခံကတၢၢ် ဖိၣ်ဃဲန့ၣ်လဲၤတဘျ့မၤန့ၢ်ဝဲဒၣ်မဲာ်သၣ်ချံတဖျၢၣ်န့ၣ် ဒီးဟဲက့ၤကၠီဝဲဒၣ်န့ၣ်လီၤ. ဒီးလၢခံတနံၤ ဖိၣ်ဃဲန့ၣ်လဲၤဟးအိၣ်သကိးဝဲဒၣ်တၢ်အဲၣ်တီမုၣ်လၢစီၤပၤအနုၢ်ပူၤန့ၣ်လီၤ. ဒီးဖိၣ်ဃဲလဲၤကၠီဝဲဒၣ်ဒီးမဲာ်သၣ်ချံတဖျၢၣ်န့ၣ်လီၤ. ပာ်ခူသူၣ်ဝဲဒၣ်လၢအထၢၣ်ပူၤ ဒီးဟဲက့ၤကၠီဝဲဒၣ်ဒီးဖဲထူတဘိ. သနာ်က့ဖဲဖိၣ်ဃဲလဲၤဝၢ်လီၤဝဲဒၣ်လၢတၢ်အဲၣ်တီမုၣ်အိၣ်အခါန့ၣ် လီၤဂာ်ဝဲဒၣ်လၢ ဖိဝဲၢ်ကိ ပှၤဟီၣ်ခိၣ်ဖိ ဖိဝဲၢ်ကိစီၤပၤတဂၤအံၤ အပျဲၢ်ခိၣ်ဆၢၣ်န့ၣ် နသ့ၣ်ညါအဃိန့ၣ် ဟဲအိၣ်ခိးတြီၤဘၣ်ဝဲဒၣ်ခိၣ်. ဒီးဖိၣ်ဃဲတၢ်အဲၣ်တီမုၣ်န့ၣ်တဲဝဲဒၣ်ဖိၣ်ဃဲန့ၣ် ယဘၣ်ဃ့ဝံသးစူၤနၤန့ၣ်လီၤ. ခဲခဲအံၤအဝဲသ့ၣ်သ့ၣ်ညါလံ ဒီးဖဲန့ၣ်အခါ စီၤပၤအပျဲၢ်ခိၣ်ဆၢၣ်တဂၤအံၤ ဒီးပျဲၢ်ဘီၣ်သ့ၣ်တဖၣ်န့ၣ် ဟဲဝဲဒံးအီၤဝဲဒၣ်ဖိၣ်ဃဲဒီး တဲဝဲဒၣ်ဖိၣ်ဃဲန့ၣ်လီၤ, လီၢ်ခၢၣ်ဝဲပှၤတဂၤလၢအီၣ်ဟုၣ်ဒၣ်ဖျဲးကတၢၢ်လၢအမံၤဟူသၣ်ဖျါဝဲဒၣ်လၢ ဒူပူၤသဝီပူၤန့ၣ် ကဲဝဲဒၣ်နၤန့ၣ်လီၤမၢ် ဖိၣ်ဃဲဧၢ. တဘျီညါအံၤဒ်မၤသးယါလီၤ နကဘၣ်ဘျးတၢ်ဟီ. ဒီးဖဲန့ၣ်အဝဲသ့ၣ်ကဖီၣ်ဝဲဒၣ်ဖိၣ်ဃဲဒီး ဃ့ဝဲဒၣ်တၢ်တမံၤလၢဖိၣ်ဃဲလဲၤအီၣ်ဟုၣ်ဝဲဒၣ်န့ၣ် ဖိၣ်ဃဲန့ၣ်ဟ့ၣ်လီၤလၢဖဲထူတဘိ သနာ်က့ဖိၣ်ဃဲန့ၣ် တဟ့ၣ်လီၤ ဖိသဒါတဂၤန့ၣ် အမဲာ်သၣ်ချံဘၣ်နီၤ, စီၤပၤဖိသဒါတဂၤန့ၣ် အမဲာ်သၣ်ချံဘၣ်, ပာ်ခူသူၣ်အီၤဝဲဒၣ်. ဒီးဖဲအဝဲသ့ၣ်ကဟဲဖီၣ်ဝဲအခါန့ၣ်နီၤ ဖိၣ်ဃဲန့ၣ်တွံၢ်အီၤဝဲဒၣ်တၢ်အဲၣ်တီမုၣ်ဒီး ဟံးထီၣ်ဝဲဒၣ် စီၤပၤဖိသဒါ အဖိခွါအမဲာ်သၣ်ချံတဖျၢၣ်န့ၣ်ဒီး မၤကပီၤထီၣ်ဝဲဒၣ်ထံဃီန့ၣ် ပှၤသ့ၣ်တဖၣ်ကွၢ်တဖျါနီတမံၤလီၤ. ဖဲန့ၣ်ဖိၣ်ဃဲဒီးတၢ်အဲၣ်တီမုၣ်န့ၣ် ကံၣ်ထီၣ်ဝဲဒၣ်တၢ်ချၢဒီး ဒၢးထီၣ်ဝဲဒၣ်လ့ၣ်ကသ့ၣ်ဒီး ကံၣ်ထီၣ်ဝဲဒၣ်လၢဝ့ၢ်ချၢန့ၣ်လီၤ. သနာ်က့ ဆၢကတီၢ်ဖဲအဝဲသ့ၣ်ခံဂၤကံၣ်ထီၣ်ဝဲဒၣ်အခါန့ၣ် စီၤပၤပျဲၢ်ခိၣ်ဆၢၣ်တဂၤထုးထီၣ်ဝဲဒၣ်ချံဒီးခးကၠိဝဲဒၣ်ထံဃီန့ၣ် ဘၣ်ဝဲဒၣ်လၢ ဖိၣ်ဃဲတၢ်အဲၣ်တီမုၣ်သးနၢဘှၢ်န့ၣ်ဒီး ဖိၣ်ဃဲတၢ်အဲၣ်တီမုၣ်န့ၣ် သံဝဲဒၣ်န့ၣ်လီၤ. ဖဲန့ၣ်ဖိၣ်ဃဲန့ၣ်သးတမုာ်နီတစဲးဘၣ်နီၤ, သနာ်က့ကပတုာ်အီၤပတုာ်တသ့ ကက့ၤကဒါလီၢ်ခံဒီးက့ၤတသ့ဘၣ်န့ၣ်လီၤ. ကဘၣ်ဆဲးလဲၤဆူညါန့ၣ်လီၤ. ဖိၣ်ဃဲန့ၣ်နီၣ်ထီၣ်လ့ၣ်ကသ့ၣ်ဒီးလဲၤဝဲဒၣ်လၢပှၤပာ်ဝဲဒၣ် စီၤပၤအဖိခွါသဒါအိၣ်ဒၣ်လီၢ်န့ၣ်လီၤ. ဖိၣ်ဃဲလဲၤဝဲဒၣ်ဖဲန့ၣ်လီၤန့ၣ် လဲၤကၠီၤဝဲဒၣ်ဒီးအမဲာ်သၣ်ချံတဖျၢၣ်န့ၣ် ဝံၤလီၤလဲၤဝၢ်လီၤဝဲဒၣ်လၢကိၣ်ပူၤလၢပှၤပာ်ဝဲဒၣ်နီၤ. စီၤပၤအဖိခွါသဒါတဂၤအံၤန့ၣ် သ့ၣ်ညါဝဲဒၣ် လၢတနံၤဒီးတနံၤ ပှၤဟဲလၢအအိၣ် ပှၤဟဲဟ့ၣ်အီၤတၢ်ဖိတၢ်လံၤဧါ ပှၤဟဲဘူၣ်ထီၣ်ဘါထီၣ်ဧါ. တနံၤညါအံၤဖိၣ်ဃဲဟဲန့ၣ် အဝဲဆိကမိၣ်ဝဲဒၣ်ဒ်သိးပှၤဟဲယိယိဖိန့ၣ်လီၤ. ဝံၤလီၤန့ၣ်တဲဝဲဒၣ်ဖိၣ်ဃဲန့ၣ်လီၤ. နၤန့ၣ်မတဂၤလဲၣ်. နကဲပှၤသဝီဖိ နကဟဲဘူၣ်ထီၣ်ဘါထီၣ်ယၤ နကဟဲမၤတၢ်မနုၤလဲၣ် တလိၣ်ဟဲရ့ က့ၤက့ၤဆူၣ်ဝဲန့ၣ်နီၤ. နီၣ်က့ၤဝဲဒၣ်ဖိၣ်ဃဲန့ၣ်လီၤ. မ့ၢ်လၢဖိၣ်ဃဲတတဲအီၤ ယဟဲလၢနအိၣ်န့ၣ် တမ့ၢ်လၢယဟဲကလီကလီဘၣ်, ယဟဲကၠီၤဝဲဒၣ်ဒီးတၢ်တမံၤလၢနလိၣ်ဘၣ်ဒိၣ်ကတၢၢ်န့ၣ်လီၤ. ဖဲန့ၣ်လီၤဂာ်ဝဲဒၣ်လၢ စီၤပၤဖိခွါသဒါတဂၤအံၤတူၢ်ဘၣ်ဝဲဒၣ်လၢအမဲာ်သၣ်ချံဆါနၤဧၢ, လီၤဂာ်ဒ်သိးအမဲာ်သၣ်ချံတဖျၢၣ်န့ၣ် ဟဲအိၣ်ဘူးဒီးအဃိန့ၣ် အဝဲတူၢ်ဘၣ်. ဖဲန့ၣ်သ့ၣ်ညါဝဲဒၣ်လံ ဖိၣ်ဃဲန့ၣ် ဟဲကၠီၤဝဲဒၣ်ဒီးမဲာ်သၣ်ချံ ဝံၤလီၤန့ၣ် စံးဝဲဒၣ်ဖိၣ်ဃဲန့ၣ်လီၤ. ပှၤကိးနမံၤယါလဲၣ်. ဖိၣ်ဃဲန့ၣ်တဲအီၤ ယၤန့ၣ် ပှၤကိးယမံၤလၢဖိၣ်ဃဲ. ဒီးအခဲအံၤန့ၣ် ယလဲၤအီၣ်ဟုၣ်န့ၢ်ဝဲဒၣ်နမဲာ်သၣ်ချံတဖျၢၣ်အံၤလၢနူၢ်ပူၤ, ဒီးနမ့ၢ်အဲၣ်ဒိးန့ၢ်ဝဲဒၣ်မဲာ်သၣ်ချံတဖျၢၣ်အံၤန့ၣ် နကဘၣ်မၤစၢၤယၤတၢ်တမံၤ. စီၤပၤဖိခွါသဒါန့ၣ်စံးအီၤ, ယဘၣ်မၤစၢၤနၤတၢ်မနုၤလဲၣ်. ဖိၣ်ဃဲန့ၣ်တဲအီၤ, ခဲခဲအံၤ ခီဖျိလၢယလဲၤအီၣ်ဟုၣ်ဝဲဒၣ်မဲာ်သၣ်ချံတဖျၢၣ်အံၤအဃိန့ၣ် နဝဲၢ်ကၠီလၢအထီကဒါဝဲဒၣ်နပၢ်လီၢ် ကဲထီၣ်စီၤပၤအပျဲၢ်ခိၣ်ဆၢၣ်တဂၤန့ၣ် ခးသံဝဲဒၣ်ယတၢ်အဲၣ်တီမုၣ်န့ၣ်လီၤ. ယတၢ်အဲၣ်တီမုၣ်န့ၣ် သံလံ. ဒီးနကဘၣ်မၤစၢၤန့ၢ်ယၤ, နကဘၣ်မၤသမူထီၣ်န့ၢ်ယၤ. ဘၣ်မနုၤဃိလဲၣ်, နကဲဝဲဒၣ်ပှၤမူခိၣ်ဖိ, နအိၣ်ဒီးနစိနကမီၤ, နမၤသမူထီၣ်ဝဲန့ၢ်ဝဲဒၣ် ယတၢ်အဲၣ်တီမုၣ်တဂၤသ့. နမ့ၢ်တမၤသမူထီၣ်ဘၣ်န့ၣ် ယတဟ့ၣ်လီၤနၤမဲာ်သၣ်ချံတဖျၢၣ်အံၤဘၣ်. ဖဲန့ၣ်အခါန့ၣ်နီၤ, စီၤပၤဖိခွါသဒါတဂၤအံၤ ပှံၢ်ထီၣ်ရၣ်နီၤ, နီၢ်ဖးဒိၣ်ဖးထီမ့ၢ်ဧါ, ဖိၣ်ဃဲနီၢ်ကံပလံၤဖိဒီး, ဖဲန့ၣ်အဝဲလူၤတဖိဝဲဒၣ်ဖိၣ်ဃဲဒီး ဆိကမိၣ်ဝဲဒၣ်လၢကဟံးဝဲဒၣ်မဲာ်သၣ်ချံတဖျၢၣ်န့ၣ်လီၤ. သနာ်က့မၤဖိၣ်ဃဲတနၢၤဘၣ်နၤ, အဝဲကွၢ်နၤတဖျါ, သူဝဲဒၣ်နၢ်ကုဒီးကနၣ်ဝဲဒၣ်တၢ်ကလုၢ်သီၣ်ဖဲလဲၣ်လူၤဝဲဒၣ်န့ၣ်လီၤ. လၢကူၣ်ပူၤန့ၣ် အဝဲသ့ၣ်ကနိသးတကၠိဖိလီၤ မၤဝဲဒၣ်ဖိၣ်ဃဲတနၢၤဘၣ်. ဒီးလၢခံကတၢၢ် ဖိၣ်ဃဲန့ၣ်တဲအီၤန့ၣ်လီၤ. နမ့ၢ်တမၤစၢၤယၤဘၣ်န့ၣ်, နမ့ၢ်တမၤသမူထီၣ်ကွံာ်ဒ်န့ၣ်အဝဲဒၣ် ယတၢ်အဲၣ်တီမုၣ်ဘၣ်န့ၣ်, လ့ၤတက့ၤ ယတဟ့ၣ်လီၤနၤ နမဲာ်သၣ်ချံတဖျၢၣ်အံၤဘၣ်. ဒီးနမဲာ်သၣ်ချံတဖျၢၣ်အံၤန့ၣ် နတသ့ၣ်ညါယဘၣ်မ့ၢ်အအိၣ်ဖဲလဲၣ် လဲၤဖဲလဲၣ် ယကမၤဟးဂီၤန့ၣ်လီၤ. အဃိန့ၣ်နီၤ, အဝဲတဲဝဲဒၣ်ဖိၣ်ဃဲန့ၣ်လီၤ. မ့ၢ်ယၤန့ၣ်န့ၣ် ယကမၤစၢၤနၤဒၣ်ဝဲ သနာ်က့ တၢ်လၢပှၤဟီၣ်ခိၣ်ဖိတဂၤမ့ၢ်သံလံဘျီန့ၣ်နီၤ, ပှၤမူခိၣ်ဖိန့ၣ် ကမၤသမူထီၣ်လ့ၤတက့ၤတသ့ဘၣ်နီၤ, အဝဲတဲဝဲဒၣ်. ဘၣ်ဆၣ်ဒီး ယကဂုာ်ကျဲးစၢးမၤစၢၤနၤ. ဖဲန့ၣ်ဖိၣ်ဃဲန့ၣ်နာ်အီၣ်ဝဲဒၣ် စီၤပၤဖိခွါသဒါတဂၤအံၤဒီး ဟ့ၣ်လီၤဝဲဒၣ်မဲာ်သၣ်ချံန့ၣ်လီၤ. ဖဲန့ၣ် ပျဲတုၤစီၤပၤဖိခွါသဒါတဂၤအံၤနီၤ, န့ၢ်ထီၣ်ဝဲဒၣ်မဲာ်သၣ်ချံဒီးထီထီၣ်ကဒါဝဲမဲာ်သၣ်ချံလီၢ်ထံအီၤန့ၣ် ကွၢ်တၢ်ဖျါလံနီၤ. တဘျီညါအံၤမဲာ်သၣ်ချံန့ၢ်တဖျၢၣ်လံ, ဒီးလၢအဂၤတဖျၢၣ်န့ၣ် အိၣ်လၢပှၢ်မုၢ်သီထိပူၤန့ၣ်လီၤ. ဝံၤဘျီန့ၣ် အဝဲမၢဝဲဒၣ်ဖိၣ်ဃဲန့ၣ် ဟဲကၠီၤဝဲဒၣ်တၢ်အဲၣ်တီမုၣ်ဒီးဟဲပာ်လီၤဝဲဒၣ်လၢအမဲာ်ညါဒီး ဖဲန့ၣ် အဝဲသူဝဲဒၣ်သကိးအစိကမီၤသ့ၣ်တဖၣ်န့ၣ်ဒီး ဃ့ဘါထုကဖၣ်သၣ်ကမဲာ်တၢ်ဒီး ဂုာ်ကျဲးစၢးမၤစၢၤဝဲဒၣ်န့ၣ်လီၤ. ဖဲန့ၣ်အခါန့ၣ်နီၤ, ဖိၣ်ဃဲအတၢ်အဲၣ်တီမုၣ်အကလးန့ၣ် လဲၤဝၢ်လီၤဝဲဒၣ်လၢလရာ်ပူၤဒီး ခဲကဲအံၤလရာ် အပှၤဘၣ်မူဘၣ်ဒါတဂၤ ကၠီၤထီၣ်ဒီးကလဲၤဆှၢအီၤလၢ လရာ်အပဲတြီ, ပှၤလၢမၤတၢ်ဂ့ၤ ထီၣ်လၢမူခိၣ်, ပှၤလၢအမၤတၢ်အၢန့ၣ် ကလီၤဝဲလၢလရာ်ပူၤနီၤ, ကဘၣ်လဲၤဝဲဒၣ်လၢပဲတြီဖးဒိၣ်တဘ့ၣ်န့ၣ်. ဒီးဖဲန့ၣ် ဖိသဒါတဂၤအံၤတဲဝဲဒၣ် ဖိၣ်ဃဲန့ၣ်လီၤ, ဖိၣ်ဃဲဧၢ, ခဲအံၤဒုး လၢနဂီၢ်န့ၣ်စဲးခံဖးဒိၣ်ညါ, ယမၤစၢၤနၤတသ့လၢၤဘၣ်, နတၢ်အဲၣ်တီမုၣ်န့ၣ်သံလံ. သနာ်က့ နမ့ၢ်အဲၣ်ဒိးတဲအိၣ်သကိးတၢ်တဂီၤန့ၣ် ယမၤစၢၤနၤသ့နီၤ. ဖဲန့ၣ် အဝဲသူဝဲဒၣ်မဲာ်ကမူၣ်တခါဒီးမၤထီၣ်ဝဲဒၣ်တၢ်ခုၣ်ဒီးဖဲန့ၣ်နီၤ, ကိးထီၣ်ဝဲဒၣ် လရာ်အခိၣ်အပျဲၢ်ခိၣ်ဆၢၣ်တဂၤလၢအိၣ်လၢလရာ်ပူၤလၢဟံးမူဒါလၢကွၢ်ထွဲဝဲဒၣ် ပှၤဟီၣ်ခိၣ်ဖိတဂၤလၢ်လၢ်လၢမ့ၢ်သံန့ၣ် အကလးန့ၣ် ကဘၣ်က့ၤဝဲနုာ်လီၤဝဲလၢပဲတြီတခါန့ၣ်ကိး, ပှၤအိၣ်ခိးပဲတြီဖိတဂၤအံၤနီၤ. ဖဲန့ၣ်ပှၤသဒါတဂၤအံၤန့ၣ် အဝဲကဲဝဲဒၣ်ပှၤမူခိၣ်ဖိအဃိန့ၣ် အဝဲကိးထီၣ်ဝဲဒၣ်သ့, ကိးထီၣ်ဝဲဒၣ်လရာ်ပျဲၢ်ခိၣ်ဆၢၣ်တဂၤအံၤဒီး လရာ်ပျဲၢ်ခိၣ်ဆၢၣ်တဂၤဟဲထီၣ်ဝဲဒၣ်ဒီးတဲဝဲဒၣ်, ဖိၣ်ဃဲ, နတၢ်အဲၣ်တီမုၣ်န့ၣ် အမံၤယဲလဲၣ်. ဒီးဖိၣ်ဃဲန့ၣ်တဲပၠးအီၤဝံၤ အဝဲတဲဝဲဒၣ်လရာ်ပျဲၢ်ခိၣ်ဆၢၣ်တဂၤ မၢဟဲကိးထီၣ်ဝဲဒၣ် ဖိၣ်ဃဲအတၢ်အဲၣ်တီမုၣ်အကလးန့ၣ်လီၤ. ပျဲတုၤဟဲဖျါဒၣ်ဖဲခိၣ်ထံဃီန့ၣ်နီၤ အဝဲသ့ၣ်နၢ်ဟူလိာ်သးကလုၢ်, သနာ်က့ပှၤတဂၤလၢမ့ၢ်သံလံဒီးအကလးန့ၣ် ကွၢ်တၢ်တဖျါဘၣ်, တဲတၢ်သ့ နၢ်ဟူလိာ်သးသ့ တဲအိၣ်သကိးလိာ်သးသ့ ဒီးပှၤဟီၣ်ခိၣ်ဖိနီၤ. ဖဲန့ၣ်အခါ ဖိၣ်ဃဲထံၣ်ဝဲဒၣ်တၢ်အဲၣ်တီမုၣ်ဒီးတဲအီၤန့ၣ်လီၤ. တလိၣ်ကိၢ်တဂ့ၤ, ယကဂုာ်ကျဲးစၢးမၤစၢၤနၤဒၣ်ဝဲ, တလိၣ်သးဆံးတဂ့ၤ, နတသံဘၣ်ဘၣ်. ဖဲန့ၣ်အခါဘၣ်ဝဲဒၣ်လၢလရာ်အခိၣ်န့ၣ်နီၤ အဝဲသ့ၣ်ညါဝဲဒၣ်နၤဧၢ, ပှၤဟီၣ်ခိၣ်ဖိခဲကဲတဲအိၣ်သကိးတၢ်ဒီးတၢ်အကလးန့ၣ်လီၤ. အဃိန့ၣ် အဝဲဟဲလိၣ်ဖျါလိာ်သးလၢ စီၤပၤအဖိခွါသဒါတဂၤမဲာ်ညါဒီး တဲဝဲဒၣ်နမၤတၢ်ယဲန့ၣ်တဘၣ်ဘၣ်နီၤ. နကသူဝဲဒၣ်နတၢ်နစိနကမီၤသ့ၣ်တဖၣ်န့ၣ်ဒီး နကကိးထီၣ်ဝဲဒၣ်ပှၤတဂၤကဒုကလးဟဲတဲအိၣ်သကိးတၢ်ယဲတသ့ဘၣ်နီၤ. အဃိန့ၣ် အဝဲမၢက့ၤလီၤဝဲဒၣ်ထံဃီန့ၣ်လီၤ. နီၣ်က့ၤဝဲဒၣ်ထံဃီန့ၣ်လီၤ. ဝံၤဘျီန့ၣ် ဖိၣ်ဃဲန့ၣ်စံးဝဲဒၣ် စီၤပၤဖိခွါသဒါန့ၣ်လီၤ. နမၤစၢၤယၤသ့မ့ၢ်ဧါ. ဖဲအံၤပှၤတဂၤအံၤန့ၣ် အနီၢ်ကီၢ်န့ၣ်နီၤ အဝဲသ့ၣ်ညါလီၤသးန့ၣ်လီၤ လၢအကမၤစၢၤဝဲဒၣ်ဖိၣ်ဃဲန့ၣ် တမ့ၢ်တၢ်လၢအညီဘၣ်. အဃိန့ၣ် ခီဖျိလၢအဝဲအဲၣ်ဒိးန့ၢ်က့ၤဝဲဒၣ်အမဲာ်သၣ်ချံလၢအသီတဖျၢၣ်အဃိန့ၣ် အဝဲတဲလံဝဲဒၣ်ဖိၣ်ဃဲန့ၣ်လီၤ. မ့ၢ်ယမၤစၢၤနၤသ့ တလိၣ်ကိၢ်တဂ့ၤ, သနာ်က့ နကဘၣ်လဲၤဃုန့ၢ်ယၤမဲာ်သၣ်ချံလၢခံဖျၢၣ်တဖျၢၣ်, ပကဘၣ်လဲၤဃုဒ်သိးသိး. ပှၤတဘျီညါဖိၣ်ဃဲသးခုရၣ်နီၤ, ဖိၣ်ဃဲသ့ၣ်ညါဝဲဒၣ်လၢ ပှၤတဂၤအံၤမၤစၢၤ ယတၢ်အဲၣ်တီမုၣ်သ့ထံဃီန့ၣ်, ဝံၤလီၤန့ၣ် ဖိၣ်ဃဲန့ၣ်ဟံးထီၣ်ဝဲဒၣ်တၢ်အဲၣ်တီမုၣ်ဒီးပာ်လီၤဝဲဒၣ်လၢကူၣ်ပူၤဒီးကးဘၢလီၤဝဲဒၣ်မူးမူးနီၢ်နီၢ်န့ၣ်လီၤ. ပှၤမ့မ့ၢ်လၢ စီၤပၤဖိခွါဝဲၢ်ကိလၢကဲထီၣ်ဘၣ်စီၤပၤတဂၤအံၤဒီး ပျဲတုၤ အဝဲသ့ၣ်ညါဝဲဒၣ်လၢ ဖိၣ်ဃဲန့ၣ်ဟဲအီၣ်ဟုၣ်ဝဲဒၣ်အဒ့ဖိသဒါအမဲာ်သၣ်ချံတထံဃီန့ၣ်, ဝဲအ့န့ၢ်အ့ကိးဝဲဒၣ်ပျဲၢ်ခိၣ်ဆၢၣ်တဂၤတဲဝဲဒၣ်, ပှၤယိယိဖိတဂၤလီၤဒီး ဟဲအီၣ်ဟုၣ်ဒၣ်သ့ဒ်လဲၣ်. နၤတဂၤအံၤ နကဲပှၤကညီဒၣ်လၢဖျဲးကတၢၢ်တမ့ၢ်ဧါ ဝဲစံးဝဲဒၣ် ပျဲၢ်ခိၣ်ဆၢၣ်န့ၣ်, ပျဲၢ်ခိၣ်ဆၢၣ်န့ၣ်တဲမ့ၢ်, သနာ်က့တလိၣ်ကိၢ်တဂ့ၤ, ယကက့ၤဃုကဒါအံၤန့ၢ်နၤလၢအဘၣ်န့ၣ်လီၤ. ဖဲန့ၣ်အဝဲမၢလီၤဝဲဒၣ်အပျဲၢ်အဘီၣ်လၢကဲဝဲဒၣ်ပှၤမူခိၣ်ဖိသ့ၣ်တဖၣ်န့ၣ်တဖှဲး လဲၤဃုဝဲဒၣ်ဖိၣ်ဃဲန့ၣ်လီၤ, လဲၤဃုဖီၣ်ဝဲဒၣ်ဖိၣ်ဃဲန့ၣ်လီၤ. ဖဲန့ၣ်အခါဖိၣ်ဃဲဒီး ပိာ်လီၤသးခံဒီး စီၤပၤဖိခွါသဒါဒီး အဝဲသ့ၣ်န့ၣ်ကလဲၤဟံးဝဲဒၣ် မဲာ်သၣ်ချံတဖျၢၣ်လၢပှၤလၢပာ်ခူသူၣ်အီၤဝဲဒၣ်လၢပှၢ်မုၢ်သီထီပူၤန့ၣ်လီၤ. တသ့ၣ်ညါဝဲဒၣ်ဒံးဘၣ် ခဲခဲအံၤန့ၣ် စီၤပၤဖိခွါဝဲၢ်ကိန့ၣ်မၢလီၤဝဲဒၣ် အပျဲၢ်အဘီၣ်လၢကဲဝဲဒၣ်ပှၤမူခိၣ်ဖိသ့ၣ်တဖၣ်န့ၣ် လူၤမၤသံဝဲသ့ၣ်န့ၣ်လီၤ. ပျဲတုၤအဝဲသ့ၣ်ဟဲဝဲဒၣ်တုၤလၢကိၣ်ပူၤအခါန့ၣ် တထံၣ်ဝဲဒၣ်အဒ့ဖိသဒါလၢၤဘၣ် ဒီးသ့ၣ်ညါဝဲဒၣ်လံ အဒ့ဖိသဒါန့ၣ် ဒိးန့ၢ်ဘၣ်ဝဲဒၣ်မဲာ်သၣ်ချံတဖျၢၣ်, ဒီးခဲခဲအံၤန့ၣ် ဟးထီၣ်ကွံာ်ဒီးစံၣ်ကွံာ်လံ. သနာ်က့ဖဲအဝဲသ့ၣ်လဲၤအိးထီၣ်ဝဲဒၣ်တၢ်ပူၤလၢဖိၣ်ဃဲပာ်ခူသူၣ်အီၤဝဲဒၣ် အတၢ်အဲၣ်တီမုၣ်အခါန့ၣ် သ့ၣ်ညါဝဲဒၣ်လံနီၤ ပှၤတဂၤအံၤန့ၣ်ကဲဝဲဒၣ်ဖိၣ်ဃဲတၢ်အဲၣ်တီမုၣ် ဒီးခဲခဲအံၤအသံ, ဒီးအကလၤန့ၣ်လဲၤလီၤဝဲဒၣ်လၢလရာ်ပူၤ, ဒီးဘၣ်သ့ၣ်သ့ၣ်ကမၢဝဲဒၣ် ဖိၣ်ဃဲန့ၣ်ကမၢဝဲဒၣ်စီၤပၤဖိခွါသဒါန့ၣ်နီၤ မၤစၢၤအီၤန့ၣ်လီၤ. ဒ်လဲၣ်ဒ်လဲၣ်မၤစၢၤတသ့ဘၣ်. တၢ်ဂ့ၢ်တၢ်ကျိၤတခါအံၤန့ၣ် ပျဲတုၤ စီၤပၤဖိခွါသဒါတဂၤအံၤအမါသ့ၣ်ညါဝဲဒၣ်တထံၣ်ဃီန့ၣ်နီၤ လၢအဝၤန့ၣ် ဟးထီၣ်ဝဲဒၣ်လၢကူၣ်တခါန့ၣ်ပူၤလံ ဒီးဒိးန့ၢ်ဘၣ်ဝဲဒၣ်မဲာ်သၣ်ချံတထံၣ်ဃီန့ၣ်နီၤ အဝဲဆိကမိၣ်ဝဲဒၣ်လၢ ကမၤသံဝဲဒၣ် စီၤပၤဖိခွါဝဲၢ်ကိတဂၤလၢအကဲစီၤပၤန့ၣ်လီၤ. ဒီးဘၣ်တနံၤဖဲအဝဲသ့ၣ်တဲအိၣ်သကိးတၢ်အခါန့ၣ် စီၤပၤဖိခွါဝဲၢ်ကိတဂၤအံၤန့ၣ် တမ့ၢ်ဝဲဒၣ်ပှၤယိယိဖိအံၤဘၣ်, သ့ၣ်ညါဝဲဒၣ်န့ၣ်လီၤ. လၢအဒ့ဖိအမါအစုဒ့လိၤအိၣ်ဝဲဒၣ်ဒီးထံဖှံၣ်တခါန့ၣ်န့ၣ် ကဲဝဲဒၣ်ထံဖှံၣ်တခါလၢကဟုကယာ်အီၤ ပၢဆှၢအီၤ, ဒီးဆၢကတီၢ်ဖဲ အဝဲကမၤသံဝဲဒၣ် အဒ့ဖိအမါအခါန့ၣ်နီၤ အဒ့ဖိအမါန့ၣ်ဘီၣ်လီၤဝဲဒၣ်ထံဖှံၣ်တခါန့ၣ်ဒီး အနီၢ်ကစၢ်န့ၣ်လီၤဂာ်ဝဲဒၣ်ဒ်သိး တၢ်မုၢ်ဃၢ်သ့ၣ်တဖၣ်န့ၣ် ယိကွံာ်အီၤဒီး လီၤမၢ်ကွံာ်ဝဲဒၣ်ဖဲန့ၣ်လီၤ. ဖဲန့ၣ်အခါန့ၣ် စီၤပၤဖိခွါဝဲၢ်ကိတဂၤ ဝံထီၣ်ဒၣ်ထံဃီန့ၣ်နီၤ ကိးသူၣ်ထီၣ်လၢကလုၢ်ဖးဒိၣ်န့ၣ်လီၤ. လၢတမၤသံဘၣ်ဘၣ်ဝဲဒၣ်ဘၣ်နီၤ. ဒီးမ့မ့ၢ်လၢ အဒ့ဖိသဒါတဂၤအံၤအမါန့ၣ်နီၤ ဝၢ်လီၤဝဲဒၣ်န့ၣ် တလီၤဆီဒီးလီၤဝဲလၢလရာ်ပူၤဘၣ်နီၤ. ဝံၤလီၤန့ၣ် အဝဲက့ၤဖျီၣ်လီၤကဒါဝဲဒၣ်ထံဖှံၣ်တခါန့ၣ်ဒီး အဝဲဖျိးထီၣ်ဝဲဒၣ်လၢတၢ်လီၢ်တတီၤ လၢအိၣ်ဝဲဒၣ်ဘူးဝဲဒၣ်ဒီး စီၤပၤဖိခွါသဒါဒီးဖိၣ်ဃဲလဲၤတၢ်အလီၢ်န့ၣ်လီၤ. အဝဲလဲၤဖျိးထီၣ်ဝဲဒၣ်ဖဲန့ၣ်နီၤ. ဒီးမ့မ့ၢ်လၢ စီၤပၤဖိခွါဝဲၢ်ကိတဂၤဒ်တသးမံဘၣ်တထံၣ်ဃီန့ၣ်နီၤ သ့ၣ်ညါဝဲဒၣ်န့ၣ်လီၤ. အဒီပုၢ်ဝဲၢ်မုၣ်သ့ၣ်တဖၣ်န့ၣ် အိၣ်တၢ်လီၢ်ဖဲလဲၣ်န့ၣ် လဲၤမၤဟးဂီၤဝဲဒၣ်လၢကၠီ, လဲၤပၢဆှၢဝဲဒၣ်ထံကီၢ်, လဲၤမၤသံဝဲဒၣ်လၢကၠီနီၤ. တအုဒၣ်လဲာ်အနီၢ်ကစၢ်အမိၢ်သ့ၣ် အဝဲမၤသံဝဲဒၣ်လၢကၠီ, တပျဲအိၣ်မူဝဲဒၣ်နီတဂၤ, အနီၢ်ကစၢ်တဂၤလီၤ ကအိၣ်မူဝဲဒၣ်နီၤ. ဒီးမ့မ့ၢ်လၢ စီၤပၤအဖိခွါသဒါလဲၤဒၣ်ဒီးဖိၣ်ဃဲအခါန့ၣ်နီၤ အဝဲသ့ၣ်တိလိာ်သးဒီးအမါတထံၣ်ဃီန့ၣ်, ဝဲဖဲန့ၣ်အကစၢ်န့ၣ်သးခုဖျါ, ဒီးအမါန့ၣ်တဲအီၤ, ဒီးနမဲာ်သၣ်ချံဖျၢၣ်န့ၣ်လဲၤန့ၢ်ဒ်လဲၣ်. ဖဲန့ၣ်အဝဲတဲပျးဝဲဒၣ်န့ၣ်လီၤ လၢဖိၣ်ဃဲန့ၣ်လဲၤအီၣ်ဟုၣ်ဝဲဒၣ်. ဖဲန့ၣ်အမါန့ၣ်လဲၤဝဲဒၣ်လၢဖိၣ်ဃဲအအိၣ်ဒီးတဲဝဲဒၣ် နၤနကဲပှၤဟီၣ်ခိၣ်ဖိနီၢ်ကံပလံၤဖိ, ကဲပှၤဖှီၣ်ဖိယာ်ဖိဒီးနလဲၤအီၣ်ဟုၣ်သ့ယါလဲၣ်. ဒီးဖဲန့ၣ်ဖိၣ်ဃဲန့ၣ်တဲပျးအီၤဂ့ၢ်ကျိၤလၢကၠီဒီး သ့ၣ်ညါဝဲဒၣ်လံနီၤ. ဖိၣ်ဃဲန့ၣ်တမ့ၢ်ဝဲဒၣ်ပှၤယိယိဖိဘၣ်. ဖိၣ်ဃဲန့ၣ်ကဲဝဲဒၣ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ ပှၤတဂၤလၢအဖျဲး, ဒီးအဝဲစံးဝဲဒၣ်ဖိၣ်ဃဲန့ၣ်လီၤ. နမၤစၢၤအီၤကဲန့ၣ် နတၢ်ပညိၣ်န့ၣ်မနုၤလဲၣ်. ဖိၣ်ဃဲန့ၣ်တဲအီၤသီသီခါန့ၣ်, ယသူၣ်ကညီၤသးကညီၤဘၣ်ဝဲဒၣ်စီၤပၤအဖိခွါသဒါဒီး ယအဲၣ်ဒိးမၤစၢၤအီၤဒီး ယအဲၣ်ဒိးလၢအကဲထီၣ်ဘၣ်စီၤပၤ, သနာ်က့ဖဲယလဲၤမၤစၢၤအီၤအခါန့ၣ်နီၤ ယတၢ်အဲၣ်တီမုၣ်န့ၣ် ပှၤခးသံယတၢ်ဒီးချံန့ၣ်လီၤ. သနာ်က့ခဲခဲအံၤတဘၣ်နီတမံၤဘၣ်. ယသ့ၣ်ညါလၢအီၤန့ၣ်အမၤစၢၤယၤသ့အဃိန့ၣ်နီၤ, ယဆၢတဲာ်လီၤသးလၢဟ့ၣ်လီၤအီၤမဲာ်ချံတဖျၢၣ်ဒီး ယကလဲၤဃုန့ၢ်အီၤမဲာ်သၣ်ချံလၢသီတဖျၢၣ်န့ၣ်လီၤ. အိၣ်ပျဲတုၤစီၤပၤဖိခွါသဒါတဂၤအံၤ အမါနၢ်ဟူယဲထံဃီန့ၣ် အနီၢ်ကစၢ်န့ၣ်သူၣ်တမုာ်သးတမုာ်နီတစဲးဘၣ်နီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ညါဝဲဒၣ်န့ၣ်လီၤ. လၢအဝၤတဂၤအံၤလံၣ်အီၣ်ဝဲဒၣ်ဖိၣ်ဃဲ အနီၢ်ကီၢ်န့ၣ်နီၤ ပှၤမူခိၣ်ဖိန့ၣ် ကမၤသမူထီၣ်က့ၤဝဲဒၣ်ပှၤဟီၣ်ခိၣ်ဖိတသ့ဘၣ်. ဒီးကမၢဝဲဒၣ်လရာ်အခိၣ်န့ၣ် ပျၢ်ကွံာ်ဝဲဒၣ် ပှၤဟီၣ်ခိၣ်ဖိတဂၤလၢအသံအကလၤန့ၣ် ဟဲက့ၤကဒါဒီးဟဲက့ၤမူထီၣ်န့ၣ်တသ့ဘၣ်နီၤ. ကဘၣ်တီလဲဝဲဒၣ်တၢ်တမံၤမံၤလၢအလုၢ်ဒိၣ်ပှ့ၤဒိၣ်န့ၣ်လီၤ. ပျဲတုၤဝဲသ့ၣ်ညါလီၤ သူၣ်တမုာ်သးတမုာ်နီတစဲးဘၣ်နီၤ. တဲဝဲဒၣ်အဝၤန့ၣ်လီၤ. ဘၣ်မနုၤဃိနမၤကဲအံၤလဲၣ်. ဘၣ်မနုၤဃိနဘၣ်လံၣ်အီၣ်ဝဲဒၣ်ဖိၣ်ဃဲကဲအံၤလဲၣ်. မ့ၢ်လၢဖိၣ်ဃဲတသ့ၣ်ညါတၢ်ခိတၢ်ခံဒံးဘၣ်နီၤ ပိာ်ထီၣ်ဝဲခံန့ၣ်လီၤ. ဒီးစီၤပၤဖိခွါသဒါဂၤတဲအီၤ, ယမ့ၢ်တတဲအီၤကဲကဲဘၣ်န့ၣ်, အီၤန့ၣ်တမ့ၢ်လၢကလဲၤဃုန့ၢ်ဝဲဒၣ်ယမဲာ်သၣ်ချံခံဖျၢၣ်တဖျၢၣ်ဘၣ်. ပှၤတဂၤအံၤနသ့ၣ်ညါတဲဝဲ. ဖိၣ်ဃဲန့ၣ်ကဲဝဲဒၣ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ်လီၤ. ပှၤတဂၤလၢအဖျဲးန့ၣ်လီၤ. ကဲယသ့ၣ်ညါဝဲဒၣ် ယမဲာ်သၣ်ချံခံဖျၢၣ်တဖျၢၣ်န့ၣ် အိၣ်ဖဲလဲၣ်ဒီးဘၣ်လဲၤဟံးယၤလဲၣ်. ယမဲာ်သၣ်ချံခံဖျၢၣ်တဖျၢၣ်န့ၣ် ယဝဲၢ်ကၠီန့ၣ်ပာ်ခူသူၣ်အဝဲဒၣ်န့ၣ် လၢနကလဲၤဟံးဝဲဒၣ်အဂီၢ်န့ၣ် လဲၤဝၢ်လီၤတညီဘၣ်. အိၣ်ဝဲဒၣ်တၢ်မုၢ်ဃၢ်ဖးဒိၣ်တဒုအိၣ်ခိးဝဲဒၣ်, ဒီးနကဘၣ်လဲၤဝၢ်လီၤတၢ်ကိၢ်ပူၤန့ၣ် အိၣ်ဝဲဒၣ်ဒီးပဲတြီဒီဒူၣ်ဒီထၢ. နလဲၤဝၢ်လီၤမ့ၢ်ဝံၤ နမ့ၢ်တသ့ၣ်ညါဝဲဒၣ် တၢ်ခူသူၣ်နီၣ်ဂံၢ်ပဲတြီကျဲလၢအလဲၤဝဲဒၣ်တၢ်ကိၢ်ပူၤသ့ၣ်တဖၣ်န့ၣ် နဟဲက့ၤထီၣ်တသ့ဘၣ်, နဟဲက့ၤထီၣ်တဘၣ်ဘၣ်. ဒီးဖိၣ်ဃဲန့ၣ်သ့ၣ်ညါန့ၣ်လီၤ တဲဝဲဒၣ်. အိၣ်ဖဲန့ၣ်န့ၣ် အမါန့ၣ်နီၤ သူၣ်တမုာ်သးတမုာ်နီတစဲးဘၣ်လၢ ကဲပှၤမူခိၣ်ဖိဒီးလံၣ်အီၣ်ဝဲဒၣ်ပှၤဟီၣ်ခိၣ်ဖိ, ဒ်သိးကန့ၢ်ဘၣ်ဝဲဒၣ်တၢ်တမံၤမံၤန့ၣ်လီၤ. ဝံၤလီၤန့ၣ်တဲဝဲ, တကြၢးလၢနမၤယါန့ၣ်နီတစဲးဘၣ်. ကြၢးလၢနကဘၣ်တဲဝဲဒၣ်ဖိၣ်ဃဲတၢ်တီတၢ်လိၤန့ၣ်လီၤ. ဝံၤလီၤန့ၣ် အဝဲစံးဝဲဒၣ်ဖိၣ်ဃဲန့ၣ်လီၤ. စီၤပၤဖိခွါသရၣ်တဂၤအမါန့ၣ်စံးဖိၣ်ဃဲ, ဖိၣ်ဃဲ, အခဲအံၤန့ၣ် နအဲၣ်ဒိးတဲအိၣ်သကိးတၢ်ဒီး နတၢ်အဲၣ်တီမုၣ်ယဲဧါ. ဘၣ်မနုၤဃိလဲၣ် သ့ၣ်ညါဝဲဒၣ်လၢအတၢ်အဲၣ်တီမုၣ်န့ၣ်နီၤ လဲၤဝဲဒၣ်ဘူးကတုၤလၢလရာ်ပဲတြီဖးဒိၣ်တဘ့ၣ်န့ၣ်လံ. လဲၤမ့ၢ်တုၤန့ၣ်နီၤ ပှၤကိးဂၤဒဲး သံအါတမူဂၤန့ၣ်နီၤ အါဒၣ်တက့ၢ်န့ၣ် ပှၤသံန့ၣ်လီၤ. ဘၣ်မနုၤဃိလဲၣ်န့ၣ် ပှၤတဂၤလၢ်လၢ်လၢကလဲၤထီၣ်ဝဲဒၣ်လၢမူခိၣ်ဘီမုၢ်န့ၣ်နီၤ ကဘၣ်အိၣ်ဝဲဒၣ်တၢ်တမံၤမံၤ တၢ်ဂ့ၤတၢ်ဝါတမံၤမံၤလၢကဘၣ်တီလဲၤဝဲဒၣ် ကဘၣ်ဟ့ၣ်လီၤဝဲဒၣ်လရာ်အခိၣ်န့ၣ်. ဖိၣ်ဃဲတဲဝဲအဲၣ်ဒိးတဲအိၣ်သကိးဒၣ်ဝဲ. ဖဲန့ၣ်နီၤ စီၤပၤဖိခွါသဒါအမါန့ၣ် ကိးထီၣ်ဝဲဒၣ်လရာ်ပျဲၢ်ခိၣ်ဆၢတဂၤန့ၣ်ဒီး တဲဝဲဒၣ်လရာ်ပျဲၢ်ခိၣ်ဆၢတဂၤအံၤန့ၣ်လီၤ. မၢန့ၢ်အဖိၣ်ဃဲအတၢ်အဲၣ်တီမုၣ်န့ၣ် ဟဲတဲအိၣ်သကိးတၢ်ဒီးယၤထံၣ်. ဖဲန့ၣ် ဖိၣ်ဃဲတၢ်အဲၣ်တီမုၣ်ကလၤန့ၣ် ဟဲလိၣ်ဖျါသးလၢဖိၣ်ဃဲမဲာ်ညါဒီး ဖိၣ်ဃဲန့ၣ်ထံၣ်အီၤဒီး ဖိၣ်ဃဲန့ၣ်တဲအီၤ နနၢ်ဟူယၤ, ခဲကဲယၤန့ၣ် ယကဲဝဲဒၣ်ဖိၣ်ဃဲန့ၣ်လီၤ. တလိၣ်သူၣ်ဆံးသးဆံးတဂ့ၤ ယကမၤစၢၤနၤလၢအန့ၣ်န့ၣ်လီၤ. ဒီးဖဲစီၤပၤဖိခွါသဒါတဂၤအံၤအမါန့ၣ်ထံၣ်ဝဲဒၣ်လၢဖိၣ်ဃဲဒီးအတၢ်အဲၣ်တီမုၣ်တဲအိၣ်သကိးတၢ်, ဒီးအဝဲသ့ၣ်ခံဂၤအဲၣ်လိာ်သးဒိၣ်မးထံဃီန့ၣ် အကစၢ်န့ၣ်တူၢ်ဘၣ်တမုာ်နီတစဲးဘၣ်လၢအဝၤန့ၣ်လဲၤလံၣ်အီၤလၢတဲဝဲဒၣ်လၢကမၤစၢၤဝဲဒၣ် ဖိၣ်ဃဲတၢ်အဲၣ်တီမုၣ်ဒီး ဒ်သိးကဟးက့ၤသမူလီၤန့ၣ်လီၤ. နီၢ်ကီၢ်န့ၣ်မၤစၢၤတသ့ဘၣ်. ကဘၣ်တီလဲဝဲဒၣ်တၢ်တမံၤမံၤန့ၣ်လီၤ. အဃိန့ၣ် အဝဲသူၣ်တမုာ်သးတမုာ်ဘၣ်. ဝံၤလီၤန့ၣ် တဲဝဲဒၣ်ဖိၣ်ဃဲန့ၣ်လီၤ. ဖိၣ်ဃဲဧၢ, ယၤဒ်ယသးတမုာ်နီတစဲးဘၣ်လၢ တၢ်ကဲထီၣ်သးဒီးနၤကဲအံၤန့ၣ်လီၤ. သနာ်က့တလိၣ်သူၣ်ကိၢ်သးဂီၤတဂ့ၤနီၤ, ဒ်နဆၢမုၢ်လၢ်အသိးန့ၣ် ကဘၣ်ကဲထီၣ်သးဒၣ်ဟီ. ဝံၤလီၤန့ၣ် လရာ်ပျဲၢ်ခိၣ်ဆၢတဂၤန့ၣ် က့ၤကိးဝဲဒၣ် ဖိၣ်ဃဲအတၢ်အဲၣ်တီမုၣ်ကလၤတၢ်ဖီလာ်, သနာ်က့တချုးလၢက့ၤကိးဒံးဘၣ်အခါန့ၣ်နီၤ စီၤပၤဖိခွါသဒါအမါန့ၣ်စံးဝဲဒၣ်လရာ်ပျဲၢ်ခိၣ်ဆၢတဂၤအံၤန့ၣ်လီၤ. လိၣ်လိၣ်ဖိၣ်ဃဲ အတၢ်အဲၣ်တီမုၣ်အကလၤလဲၤဝဲဒၣ်ကတုၤလၢလရာ်ပဲတြီအဂီၢ်န့ၣ် ဘၣ်သူတၢ်ဆၢကတီၢ်ပှဲၤသီလဲၣ်. ဖဲန့ၣ်လရာ်ပျဲၢ်ခိၣ်ဆၢတဂၤတဲဝဲဒၣ် အိၣ်တ့ၢ်အံၤဝဲဒၣ် 2 သီန့ၣ်လီၤ. 2 သီမ့ၢ်ဝံၤန့ၣ် လဲၤဝဲဒၣ်ကတုၤလၢပဲတြီဖးဒိၣ်တဘ့ၣ်န့ၣ်လီၤ. ဖဲန့ၣ်တဲဝဲဒၣ် ဂ့ၤလံ. ဝံၤလီၤန့ၣ် အဝဲသ့ၣ်သၢဂၤပိာ်သးခံဒီးစဲးလဲၤဒၣ်န့ၣ်လီၤ. မ့မ့ၢ်လၢ စီၤပၤဖိခွါဝဲၢ်ကိလၢကဲထီၣ်ဘၣ်စီၤပၤန့ၣ်ဒုး လူၤဃုဝဲဒၣ် အဒ့ဖိတဂၤမ့ၢ်လဲၤဖဲလဲၣ် ကလဲၤဖဲလဲၣ်နီၤဒီး ပျဲၢ်ဘီၣ်သ့ၣ်တဖၣ်မၢဝဲဒၣ်တၢ်လဲၤလူၤမၤသံအီၤန့ၣ်လီၤ. ဒီးပျဲတုၤအဝဲသ့ၣ်တအိၣ်လိာ်သးအခါန့ၣ်နီၤ အဝဲကၠီပျဲၢ်ခိၣ်ဆၢသ့ၣ်တဖၣ်န့ၣ် မၤဝဲဒၣ်အဒ့ဖိတဂၤအံၤတနၢၤဘၣ်. အဝဲသ့ၣ်န့ၣ်သံလၢာ်ကၠီအိၣ်တ့ၢ်အံၤတဂၤ က့ၤတဲဝဲဒၣ် စီၤပၤန့ၣ်လီၤနီၤ. စီၤပၤဝဲၢ်ကိ အဖိခွါဝဲၢ်ကိန့ၣ်လီၤ. ပလဲၤဒီးပတိၢ်လိာ်သးဒီးနဒ့ဖိန့ၣ်လီၤ. နဒ့ဖိန့ၣ်အိၣ်ဒီးအမါ အိၣ်ဝဲဒၣ်ဒီးဖိၣ်ဃဲန့ၣ်လီၤ. ပမၤအီၤတနၢၤဘၣ် ခဲကဲယအိၣ်တ့ၢ်ယၤတဂၤ ဘျီအဝဲစံးဝဲဒၣ် အဝဲသ့ၣ်န့ၣ်ကလဲၤဖဲလဲၣ်. အဝဲသ့ၣ်န့ၣ်ကလဲၤဝဲဒၣ်လၢပှၢ်မုၢ်သီထိပူၤလၢနပာ်ခူသူၣ်ဝဲဒၣ်မဲာ်သၣ်ချံတဖျၢၣ်န့ၣ်လီၤ. အဝဲသ့ၣ်ကလဲၤဟံးဝဲဒၣ်မဲာ်သၣ်ချံတဖျၢၣ်န့ၣ်လီၤ. ပျဲတုၤတဲဝဲဒၣ်ဝံၤ စီၤပၤဖိခွါဝဲၢ်ကိန့ၣ် ထုးထီၣ်ဒီဒီးမၤသံဝဲဒၣ်ပျဲၢ်တဂၤအံၤန့ၣ်လီၤ. တဘျီညါအဝဲကစၢ်ကလဲၤဝဲဒၣ်လၢအကစၢ်ကိဒဲးန့ၣ်လီၤ. သ့ၣ်ညါဝဲဒၣ်လံ အဒ့ဖိတဂၤကလဲၤဝဲဒၣ်ဖဲလဲၣ်. မ့မ့ၢ်လၢအဒ့ဖိန့ၣ် တချုးလၢလဲၤဒံးဘၣ်အခါန့ၣ်နီၤ ဖိၣ်ဃဲန့ၣ်တဲအီၤလၢ နကဘၣ်လဲၤဝဲဒၣ်လၢ ဝံဖးဒိၣ်တဂၤ ကဲဝဲဒၣ်ပှၤမူခိၣ်ဖိန့ၣ်လီၤ. အိၣ်ဝဲဒၣ်လၢတၢ်လီၢ်တတီၤ, နကဘၣ်လဲၤ မၢအမၤစၢၤနၤ ဘၣ်မနုၤဃိလဲၣ်န့ၣ်, အမ့ၢ်နမၤစၢၤနၤဘၣ်န့ၣ်နီၤ, နမၤတသ့ဘၣ်. ဖဲန့ၣ်စီၤပၤဖိခွါသဒါဂၤစံး ဘၣ်မနုၤဃိလီၤမၤတသ့. တဲဝဲဒၣ်လၢနမ့ၢ်လဲၤဝဲနုာ်ဝဲဒၣ်လၢပှၢ်မုၢ်သီထိပူၤန့ၣ် ကအိၣ်ဝဲဒၣ်ဒီး ဒီးသကးဖးဒိၣ်တဒု ပှၤမၤအီၤတနၢၤနီတဂၤဘၣ်. အဝဲကသံကွၢ်ဝဲဒၣ် တၢ်သံကွၢ်တဖျၢၣ် ဒီးနစံးဆၢဝဲဒၣ်အတၢ်သံကွၢ်တဖျၢၣ်မ့ၢ်တဘၣ်ဘၣ်န့ၣ် လ့ၤတက့ၤနလဲၤဝဲလီၤတသ့ဘၣ် ဒီးကမၤသံနၤန့ၣ်လီၤ. ဒီးဝံတဂၤအံၤန့ၣ်ကဲဝဲဒၣ်ပှၤတဂၤလၢ အဒွးတၢ်သ့ စံးဆၢတၢ်သ့ သ့ၣ်ညါတၢ်ကိးမံၤဒဲးအဃိန့ၣ် မၤစၢၤနၤသ့န့ၣ်လီၤ. ဖိၣ်ဃဲတဲဝဲဒၣ်စီၤပၤဖိခွါသဒါဝံၤ စီၤပၤဖိခွါသဒါန့ၣ် လဲၤဝဲဒၣ်လၢဝံတဂၤန့ၣ် အိၣ်ဒီးလဲၤဃ့တၢ်မၤစၢၤန့ၣ်လီၤ. ဒီးလၢခံကတၢၢ်ဝံတဂၤန့ၣ် အၢၣ်လီၤလၢကမၤစၢၤဒီး အဝဲသ့ၣ်လွံၢ်ဂၤပိာ်လိာ်သးခံဒီးလဲၤဝဲဒၣ်လၢပှၢ်မုၢ်သီထိပူၤန့ၣ်လီၤ. ဖဲလဲၤဝၢ်လီၤဝဲဒၣ်လၢပှၢ်မုၢ်သီထိပူၤအခါန့ၣ်နီၤ, အိၣ်ဃိ ဖဲန့ၣ်ဒီးတကးဖုဘှါဒုးဟဲလိၣ်ဖျါသးလၢအဝဲသ့ၣ်မဲာ်ညါဒီး တဲဝဲသ့ၣ်န့ၣ်လီၤ. နသုလွံၢ်ဂၤအံၤကလဲၤဖဲလဲၣ်, တၢ်လိၣ်အိၣ်မနုၤလဲၣ်. တချုးလၢနသုဝၢ်နုာ်လီၤဝဲဒၣ်လၢပှၢ်မုၢ်သီထိပူၤဒံးဘၣ်အခါန့ၣ် နသုကဘၣ်စံးဆၢဝဲဒၣ်ယတၢ်သံကွၢ်တဖျၢၣ်အံၤန့ၣ်လီၤ. နသုမ့ၢ်စံးဆၢမ့ၢ်တဘၣ်ဘၣ်န့ၣ် ယကမၤသံနသုခဲလၢာ်န့ၣ်လီၤ. ဒီးဖဲန့ၣ်စီၤပၤဖိခွါသဒါန့ၣ်စံးဝဲဒၣ် ဒီးတကးဖုဘှါတဒုန့ၣ်, မ့ၢ်န့ၣ်န့ၣ် နတဲယၤထံၣ် နတၢ်သံကွၢ်န့ၣ်ကဲတၢ်မနုၤလဲၣ်. ဖဲန့ၣ်အခါ အဝဲနာ်လီၤသးဘူၣ်ဆိကမိၣ်ဝဲဒီး ယဟဲကိးဝဲဒၣ်ဒီးဝံတဂၤဒီး ဒွးတၢ်သ့မနုၤသ့ယဲဒီး စံးဆၢကဘၣ်ဘၣ်တၢ်နီၤ. ပျဲဒုးဒီးတကးဖုဘှါတဂၤအံၤ သံကွၢ်ဝဲဒၣ်တၢ်သံကွၢ်တထံဃီန့ၣ် အဝဲသ့ၣ်န့ၣ်စံးဆၢတဘၣ်နီတဂၤဘၣ်နီၤ. ခီဖျိအဝဲသ့ၣ်စံးဆၢတဘၣ်ဘၣ်အဃိန့ၣ် ဒီးတကးဖုဘှါန့ၣ် လူၤမၤသံဝဲသ့ၣ်လၢပှၢ်ပူၤန့ၣ်လီၤနီၤ. ဖဲန့ၣ်ဒီးတကးဖုဘှါတဲအီၤ စံးဆၢမ့ၢ်ချ့, စံးဆၢဘၣ်လံဧါ, စံးဆၢတဖျၢၣ်ဖျၢၣ်တဘၣ် ခံဖျၢၣ်ဖျၢၣ်တဘၣ်. ဒီးလၢခံကတၢၢ်လီၤဂာ်ဝဲဒၣ်လၢဖိၣ်ဃဲန့ၣ် ကသ့ၣ်ညါဝဲဒၣ်တၢ်စံးဆၢနၤ. ဖိၣ်ဃဲန့ၣ်တဲထီၣ်ဝဲဒၣ်လၢကလုၢ်ဖးဒိၣ်ဒီး တၢ်စံးဆၢန့ၣ်ဘၣ်အဃိန့ၣ်မၤသးယါလီၤ. ဒီးတကးဖုဘှါတဂၤအံၤန့ၣ် တဲဝဲဒၣ် မ့ၢ်နတၢ်စံးဆၢန့ၣ်ဘၣ်. ပှၢ်တဘျီညါအံၤ ဖိၣ်ဃဲန့ၣ် စံးဆၢဘၣ်တထံဃီန့ၣ်နီၤ ဝံတဂၤန့ၣ်လီၤဂာ်လၢကွၢ်တမုာ်အါဘၣ်နၤ, သနာ်က့တဘၣ်နီတမံၤဘၣ်နီၤ. အဝဲသ့ၣ်ဟဲဝဲဒၣ်ဒ်သိးသိးအဃိန့ၣ် ဘၣ်ပိာ်လိာ်သးခံလီၤ. ဒီးတကးဖးဒိၣ်တဒုတဲဝဲဒၣ်အဝဲသ့ၣ်လွံၢ်ဂၤန့ၣ်လီၤ. ခီဖျိလၢနသုစံးဆၢဝဲဒၣ် ယတၢ်သံကွၢ်ဖျၢၣ်ဘၣ်အဃိန့ၣ် နသုလဲၤဝၢ်လီၤလၢပှၢ်မုၢ်သီထိပူၤသ့လံ. ဖဲန့ၣ် အဝဲသ့ၣ်လွံၢ်ဂၤဝၢ်လီၤလၢပှၢ်မုၢ်သီထိပူၤဒီး စီၤပၤဖိခွါသဒါန့ၣ် စံးဝဲဒၣ်ဖိၣ်ဃဲန့ၣ်လီၤ. ဖိၣ်ဃဲဧၢ, နသ့ၣ်ညါနီၢ်ကီၢ်လီၤမ့ၢ်ဧါ. ပျဲတုၤပမ့ၢ်ထံၣ်ဝဲဒၣ် ယမဲာ်သၣ်ချံလၢခံဖျၢၣ်တဖျၢၣ်အခါန့ၣ် နမၤစၢၤယၤကသ့နီၢ်ကီၢ်မ့ၢ်ဧါ. ဖိၣ်ဃဲန့ၣ်တဲအီၤ, ယသ့ၣ်ညါနီၢ်ကီၢ်လီၤ. ဒီးယမၤစၢၤနၤသ့နီၢ်ကီၢ်လီၤ. သနာ်က့အရ့ဒိၣ်တခါန့ၣ်န့ၣ် နကဘၣ်မၤစၢၤဝဲဒၣ်ယတၢ်အဲၣ်တီမုၣ်ဒ်သိးကဟဲက့ၤသမူထီၣ်န့ၣ်လီၤ. ဒီးမ့မ့ၢ်လၢအမါဒီးအိၣ်လၢတၢ်ကပၤန့ၣ် ဂ့ၤဂုာ်ခိၣ်ဒီး သ့ၣ်ညါဝဲဒၣ်န့ၣ်လီၤ. လၢ ပှၤဟီၣ်ခိၣ်ဖိန့ၣ် ကမၤသမူထီၣ်ကဒါအံၤဝဲဒၣ် ပှၤမူခိၣ်ဖိန့ၣ်နီၤ, ကမၤသမူထီၣ်ကဒါအံၤဝဲဒၣ်ပှၤဟီၣ်ခိၣ်ဖိန့ၣ် တသ့လံၤတက့ၢ်ဘၣ်နီၤ. ကဲဝဲဒၣ်တၢ်ကမၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. နကဘၣ်ဆီတလဲဝဲဒၣ်တၢ်တမံၤမံၤလီၤဃာ် ဒ်သိးနဘၣ်ဆီတလဲဝဲဒၣ်နတၢ်အိၣ်မူနသးသမူ ဒ်သိးဒီးပှၤဟီၣ်ခိၣ်ဖိတဂၤကဟဲက့ၤသမူထီၣ်ကသ့အဂီၢ်န့ၣ် နကဘၣ်ဆီတလဲဝဲဒၣ်တၢ်တမံၤမံၤ လၢကဲဝဲဒၣ်နသးသမူန့ၣ်လီၤ. ဒီးဖဲန့ၣ်အဝဲတဲလံဝဲဒၣ်ဖိၣ်ဃဲ တလိၣ်ကိၢ်တဂ့ၤ, နမၤစၢၤဆိယၤ. ဒီးဖဲအဝဲသ့ၣ်လဲၤဝၢ်လီၤဝဲဒၣ်လၢပှၢ်မုၢ်သီထိပူၤဝံၤတစိၢ်ဖိ ကွၢ်ကၠိဝဲဒၣ်ဖျါလံနီၤ. မဲာ်သၣ်ချံတဖျၢၣ်န့ၣ် သနာ်က့တၢ်လီၢ်တတီၤလၢအဝဲသ့ၣ်ကဘၣ်လဲၤန့ၣ် အိၣ်ဃိဖဲန့ၣ်နီၤ, အိၣ်ဒီးသ့ၣ်ထူဝၣ်ထူသ့ၣ်တဖၣ်န့ၣ်နီၤ, တလီၤဆီဒီးဂုၢ်ဘၣ်နီၤ, အိၣ်ဒီးအဂံၢ်သ့ၣ်တဖၣ်န့ၣ်နီၤ. ဖဲန့ၣ်ဖိၣ်ဃဲန့ၣ်သ့ၣ်ညါဘၣ်လၢကၠီလံနီၤ, ကဘၣ်လဲၤဝၢ်လီၤဒ်လဲၣ်, အမိၢ်ပှၢ်န့ၣ်အနီၢ်ဆံးမ့ၢ်ဧါ, မ့ၢ်လၢပှၤမူခိၣ်ဖိသ့ၣ်တဖၣ်တဂၤဖးဒိၣ်. ဖိၣ်ဃဲန့ၣ် တဲဝဲဒၣ်စီၤပၤဖိခွါသဒါန့ၣ် တလိၣ်ကိၢ်တဂ့ၤ, ကဲယကလဲၤဟံးန့ၢ်နၤဒၣ်ဝဲ. ဖိၣ်ဃဲန့ၣ်ထုးထီၣ်ဝဲဒၣ်ဒီးဒီဖိဆံးတဘ့ၣ်, ဒီးကလဲၤဟံးဝဲဒၣ်မဲာ်သၣ်ချံခံဖျၢၣ်တဖျၢၣ်န့ၣ်လီၤ. ဖိၣ်ဃဲဝၢ်လီၤဝဲဒၣ်လၢသ့ၣ်ဖးဒိၣ်သ့ၣ်တဖၣ်န့ၣ် အကျါထံန့ၣ် သ့ၣ်ဂံၢ်သ့ၣ်တဖၣ်န့ၣ်နီၤ ဖျ့ဖျိညါလူၤဖီၣ်ဖိၣ်ဃဲန့ၣ်, ဖိၣ်ဃဲန့ၣ်သူဝဲဒၣ်ဒီဒီးကျီဝဲဒၣ်လူၤပလဲၤဝဲဒၣ်နီၤ, ပှၢ်ဖဲန့ၣ်န့ၣ် စီၤပၤဖိခွါသဒါဒီးလၢအမါဒီးအဝံတဂၤန့ၣ် ကွၢ်ဒီးဆိကမိၣ်ဒီးအံၤ ဘၣ်မနုၤဃိပှၤဟီၣ်ခိၣ်ဖိတဂၤဖျဲးတဘၢၣ်ဘၢၣ်ညါလဲၣ်နီၤ. နကွၢ်သးမးဒ် သ့ၣ်ဖးဒိၣ်သ့ၣ်တဖၣ်အံၤ အဂံၢ်မၤမၤအီၤတနၢၤဘၣ်, ဒီးလၢခံကတၢၢ်ဖိၣ်ဃဲန့ၣ် လဲၤတဘျ့ဝဲဒၣ် မဲာ်သၣ်ချံခံဖျၢၣ်တဖျၢၣ်ဒီး ဟးက့ၤကၠီၤဒီးဟ့ၣ်လီၤဝဲဒၣ် စီၤပၤဖိခွါသဒါတဂၤအံၤန့ၣ်လီၤ. ဖဲန့ၣ်အခါ စီၤပၤဖိခွါသဒါတဂၤန့ၣ် ဒိးန့ၢ်ဘၣ်ဝဲဒၣ် မဲာ်သၣ်ချံတထံၣ်ဃီန့ၣ်နီၤ ဖျီထီၣ်ဝဲဒၣ်ဒီး ပှၢ်တဘျီညါအံၤန့ၣ် အကစၢ်န့ၣ် လီၤဂာ်ဝဲဒၣ်လၢ အစိကမီၤသ့ၣ်တဖၣ်န့ၣ် ဟဲက့ၤဝဲဒၣ်ပှဲၤပှဲၤ. သနာ်က့သ့ၣ်ညါဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ် ကမၤဝဲဒၣ်အဝဲၢ်ကၠီတဂၤတနၢၤဘၣ်. ဘၣ်မနုၤဃိလဲၣ်န့ၣ် သ့ၣ်ညါဝဲဒၣ်လၢအဝဲၢ်ကၠီန့ၣ် လဲၤမၤသံဝဲဒၣ် အမိၢ် အဝဲၢ်နီဒီးလၢအဂုၤအဂၤသ့ၣ်တဖၣ်န့ၣ် လဲၤကၠီဒီးဟံးဝဲဒၣ်အကဒုကလၤသ့ၣ်တဖၣ်န့ၣ် အိၣ်လၢကိပူၤဒီးမၤဝဲဒၣ်တနၢၤဘၣ်န့ၣ်လီၤ. ဖဲန့ၣ်အခါ အဝဲနီၣ်ထီၣ်ဝဲဒၣ်လၢအဖုန့ၣ်အိၣ်ဝဲဒၣ်လၢမူခိၣ်ဘီမုၢ်န့ၣ်လီၤ. အဃိန့ၣ် အဝဲယူၤကၠီထီၣ်ဝဲဒၣ် ဖိၣ်ဃဲဒီးလဲၤထီၣ်ဝဲဒၣ်လၢအဖုအအိၣ်န့ၣ်လီၤ. အဖုန့ၣ်သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်န့ၣ်လီၤ. ကနဟဲမၤတၢ်မနုၤလဲၣ်. တဲဝဲဒၣ်လၢယကဟဲဟံးဝဲဒၣ်မူခိၣ်အထံမူတခါ, ဒ်သိးယကက့ၤမၤသံဝဲဒၣ်ယဝဲၢ်ကၠီန့ၣ်လီၤ. အဖုန့ၣ်တဲအီၤ, တၢ်ဂ့ၢ်တၢ်ကျိၤတခါအံၤတဘၣ်ဃးဒီးသးဒီးယၤဘၣ်. နမ့ၢ်အဲၣ်ဒိးဟံးန့ၢ်ဟံးသ့, သနာ်က့နဟဲထီၣ်တဘျီညါ ဘၣ်မနုၤဃိနဘၣ်ဟဲကိးဝဲဒၣ်ပှၤဟီၣ်ခိၣ်ဖိတဂၤအံၤလဲၣ်နီၤ. န့ၣ်ဖိၣ်ဃဲလဲၤပိာ်အခံ တဲဝဲဒၣ်အီၤ, ပှၤဟီၣ်ခိၣ်ဖိတဂၤအံၤမံၤလၢဖိၣ်ဃဲဒီးကဲဝဲဒၣ်ပှၤတဂၤလၢမၤစၢၤယၤ စးထီၣ်ဖဲယကၠီထုးထီၣ်ဝဲဒၣ်ယမဲာ်သၣ်ချံခံဖျၢၣ်အံၤဝံၤအလီၢ်ခံ လဲၤပာ်ခူသူၣ်အီၤဝဲဒၣ်လၢအနူၢ်ပူၤတဖျၢၣ် ဒီးလၢပှၢ်မုၢ်သီထိပူၤတဖျၢၣ်, ဒီးပှၤဟီၣ်ခိၣ်ဖိဖိၣ်ဃဲတဂၤအံၤန့ၣ်လီၤ, လၢလဲၤဟံးဝဲဒၣ်မဲာ်သၣ်ချံခံဖျၢၣ်ဒီးမၤစၢၤယၤ. အဃိန့ၣ် ယကဘၣ်က့ၤမၤကၣ်အံၤဝဲဒၣ်ယဝဲၢ်ကၠီ, ဒီးယကဘၣ်မၤစၢၤဝဲဒၣ်ဖိၣ်ဃဲတၢ်အိၣ်ဝဲဒၣ်တမံၤန့ၣ်လီၤ. ဖဲန့ၣ်အဝဲလဲၤဟံးထီၣ်ဝဲဒၣ်ထံမူထံနီၤ, မူခိၣ်အထံမူထံတခါအံၤဒီး အဝဲသ့ၣ်က့ၤလီၤဝဲဒၣ်လၢဟီၣ်ခိၣ်န့ၣ်လီၤ. မူခိၣ်အထံမူထံတခါအံၤန့ၣ် အမ့ၢ်လဲၤဘိလီၤဝဲဒၣ်လၢ မ့ၣ်အူအကျါဒီး မ့ၣ်အူသ့ၣ်တဖၣ်န့ၣ် အခုၣ်န့ၣ်မ့ၢ်လဲၤဘၣ်ဝဲဒၣ် ပှၤမူခိၣ်ဖိ လၢအမ့ၢ်ဝဲဒၣ်အဝဲၢ်ကၠီနီၤ, လၢထီၣ်ဝဲဒၣ်စီၤပၤန့ၣ် အဂံၢ်အဘါန့ၣ်တအိၣ်လၢၤဘၣ်ဒီး အမၤသံဝဲဒၣ်သ့န့ၣ်လီၤ. ဖဲန့ၣ်အခါ ဖဲအဝဲသ့ၣ်ဟဲက့ၤတုၤလီၤအခါန့ၣ်နီၤ, မၤသးယါလီၤ. အဝဲၢ်ကၠီန့ၣ်ဖီၣ်တံၢ်ဃာ်ဝဲဒၣ် အမါဒီးဝံတဂၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် အဒ့ဖိစီၤပၤဖိခွါသဒါန့ၣ်လီၤ. နမ့ၢ်တအဲၣ်ဒိးလၢနမါသံဘၣ်န့ၣ် ဟ့ၣ်လီၤယၤ ဖိၣ်ဃဲ, မၢဖိၣ်ဃဲဟဲလၢယအိၣ်. ဘၣ်မနုၤလဲၣ် အဲၣ်ဒိးမၤသံဖိၣ်ဃဲတၢ်, ခီဖျိလၢဖိၣ်ဃဲအဃိန့ၣ်နီၤ. ခဲခဲအံၤ တၢ်ဖျဲလၢအဖျဲဘၣ်ဝဲဒၣ်သ့ၣ်တဖၣ်န့ၣ် ပတုာ်ကွံာ်အသးလၢကၠီ, ဟးဂီၤကွံာ်လၢကၠီန့ၣ်လီၤ. အဃိန့ၣ် အဝဲတသးမံဝဲဒၣ်ဖိၣ်ဃဲနီတစဲးဘၣ်ဒီး အဲၣ်ဒိးမၤသံဝဲဒၣ်ဖိၣ်ဃဲန့ၣ်လီၤ. ပှၢ်ဖဲန့ၣ်အခါန့ၣ် အဝဲတဘျီညါအံၤ မဲာ်သၣ်ချံဟဲက့ၤထံၣ်အီၤဒီး အဝဲတဟ့ၣ်ဆူဘၣ်နၤ, အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ကနိလိာ်သးဒုးလိာ်သးလၢသီတဝီန့ၣ်လီၤ. ဖဲန့ၣ်အခါ လၢဖိၣ်ဃဲအစုဒ့လိၤန့ၣ် အိၣ်ဝဲဒၣ်ဒီး မူခိၣ်နီၤ, အထံမူဆံးဆံးဖိတကိး, ဒီးစီၤပၤဖိခွါသဒါန့ၣ် မၢဝဲဒၣ်ဖိၣ်ဃဲန့ၣ် လဲၤဘိလီၤဝဲဒၣ်လၢမ့ၣ်အူကျါန့ၣ်လီၤ. ဒီးဆၢကတီၢ်ဖဲဖိၣ်ဃဲကလဲၤဘိလီၤအခါန့ၣ်နီၤ, စီၤပၤဖိခွါဝဲၢ်ကိးန့ၣ် တဲဝဲဒၣ်ဖိၣ်ဃဲန့ၣ်လီၤ. ဖိၣ်ဃဲ, ဖိၣ်ဃဲနီၤ, နတလိၣ်မၤယါန့ၣ်တဂ့ၤ. နနာ်အီၣ်ပှၤတဂၤအံၤန့ၣ်, ပှၤတဂၤအံၤန့ၣ်လံၣ်အီၣ်နၤ, စးထီၣ်လၢနတိလိာ်သးဒီးတတၢတနံၤညါလံ. ခဲအံၤနတၢ်အဲၣ်တီမုၢ်သံတမ့ၢ်ဧါ. ဒီးအတဲနၤလၢအကမၤသမူထီၣ်က့ၤဝဲဒၣ်နတၢ်အဲၣ်တီမုၢ်မ့ၢ်ဧါ. ဖိၣ်ဃဲတဲမ့ၢ်, တလိၣ်နာ်အီၤတဂ့ၤ. ပှၤမူခိၣ်ဖိန့ၣ် ကမၤသမူထီၣ်က့ၤဝဲဒၣ် ပှၤဟီၣ်ခိၣ်ဖိလၢအသံန့ၣ်တသ့ဘၣ်. ပျဲတုၤဖိၣ်ဃဲသ့ၣ်ညါယဲထံဃီန့ၣ် ဖိၣ်ဃဲန့ၣ် စံးဝဲဒၣ်စီၤပၤဖိခွါသဒါန့ၣ်လီၤ. မ့ၢ်ဧါ, နဝဲၢ်ကၠီတဲဒၣ်အံၤမ့ၢ်ဧါ, အတဲဒၣ်ကဲတၢ်မ့ၢ်တၢ်တီဧါ, တဲပျးယၤဒ်. ဖိၣ်ဃဲန့ၣ်ပှံၢ်ဒိၣ်တၢ်လံနီၤ. တဘျီညါဖိၣ်ဃဲန့ၣ် တဘိလီၤဝဲဒၣ်သိလၢမ့ၣ်အူပူၤလၢၤဘၣ်. ဖဲန့ၣ်စီၤပၤဖိခွါသဒါန့ၣ်တဲအီၤ တလိၣ်နာ်အီၤတဂ့ၤ. ယအၢၣ်လီၤနၤတတီန့ၣ်လီၤ. ယမၤသ့. ပှၤမ့ၢ်လၢဝဲၢ်ကၠီန့ၣ်တဲဖိၣ်ဃဲ, နမ့ၢ်တနာ်အီၤယၤဘၣ်န့ၣ်, ဖဲနတဲအိၣ်သကိးတၢ်ဒီးနတၢ်အဲၣ်တီမုၢ်အခါန့ၣ် ကွၢ်နၤဖျါ, ဖိၣ်ဃဲတဲတဖျါဘၣ်. နသ့ၣ်ညါလီၤမ့ၢ်ဧါ. တၢ်လၢနကလဲၤမၤသမူထီၣ်က့ၤပှၤတဂၤ, နကကိးက့ၤဝဲဒၣ်ပှၤတဂၤအကလး, နကဘၣ်တီလဲဝဲဒၣ်နသးသမူတဲဝဲဒၣ်. ပျဲတုၤဖိၣ်ဃဲနၢ်ဟူန့ၣ်နီၤ, ပှၤဖိၣ်ဃဲန့ၣ်တနာ်အီၤဝဲလၢၤဘၣ်, ဒီးလၢခံကတၢၢ် စီၤပၤဖိခွါသဒါန့ၣ် အမါန့ၣ်တဲဝဲဒၣ်ဖိၣ်ဃဲတီတီလိၤလိၤန့ၣ်လီၤ. ဖိၣ်ဃဲဧၢ, မ့ၢ် ပကဲဝဲဒၣ်ပှၤမူခိၣ်ဖိ ပယူၤသ့ပအိၣ်ဝဲဒၣ်ဒီးပစိပကမီၤဒိၣ်ဒိၣ်မုၢ်မုၢ် ပမၤတၢ်သ့ကိးမံၤဒဲးသနာ်က့ လၢပကက့ၤမၤသမူထီၣ်က့ၤဝဲဒၣ် ပှၤဟီၣ်ခိၣ်ဖိတဂၤလၢအသံန့ၣ်တသ့ဘၣ်နီၤ. ဒီးပကက့ၤကိးကဒါအံၤဝဲဒၣ်အကလးဒီးဟဲက့ၤဒုးသမူထီၣ်န့ၣ်တသ့ဘၣ်. ပမ့ၢ်မၤယဲန့ၣ်န့ၣ် ပကဘၣ်သံဝဲဒၣ်လၢအလီၢ်န့ၣ်လီၤ. ဖဲန့ၣ်အခါဖိၣ်ဃဲန့ၣ်သ့ၣ်ညါဝဲဒၣ်လၢစီၤပၤဖိခွါသဒါတဂၤအံၤ လံၣ်အီၣ်လီအီၤထံဃီန့ၣ်နီၤ. အကစၢ်န့ၣ်ပှံၢ်ဝဲဒၣ်ဒီးဘံးသဲၣ်ဖးဝဲဒၣ်မူခိၣ်အထံမူထံတခါန့ၣ်နီၤ. လၢာ်ကၠီဒီး တပၢနုာ်ဝဲဒၣ်လၢမ့ၣ်အူပူၤလၢၤဘၣ်. ဒီးမ့မ့ၢ်လၢစီၤပၤဖိခွါသဒါဒီး အဝဲကၠီဒုးဒၢးလိာ်သးကနိလိာ်သးလံနၤဧၢနီၤ. သနာ်က့ဖဲအံၤလီၤဂာ်ဝဲဒၣ်လၢ စီၤပၤဖိခွါဝဲၢ်ကိနီၤတဂၤအံၤန့ၣ် မၤဝဲဒၣ်ဒ့ဖိတနၢၤဘၣ်. ဘၣ်မနုၤဃိလဲၣ် ဒ့ဖိန့ၣ်အိၣ်ဒီးမဲာ်သၣ်ချံအစိကမီၤ ဒီးမ့ၢ်လၢဖိၣ်ဃဲဒုး ဆ့ၣ်နီၤလၢတၢ်ကပၤန့ၣ်နီၤ သူၣ်တမုာ်သးတမုာ်နီတစဲးဘၣ်န့ၣ်လီၤ. ဆိကမိၣ်ဝဲဒၣ်လၢသးပူၤ ဘၣ်မနုၤဃိဘၣ်လံၣ်အီၣ်ယၤလီယၤယဲလဲၣ်. သနာ်က့ ဖိၣ်ဃဲန့ၣ်အိၣ်ဝဲဒၣ်တၢ်သ့တၢ်ဘၣ်တမံၤနီၤ, အိၣ်ဝဲဒၣ်တၢ်သ့တၢ်ဘၣ်တမံၤ. တချုးလၢအဝဲဟ့ၣ်လီၤဝဲဒၣ် စီၤပၤဖိခွါသဒါမဲာ်သၣ်ချံဒံးဘၣ်အခါန့ၣ်နီၤ, အဝဲအူလီၤဘၣ်ဝဲဒၣ်တၢ်အူတမံၤ လၢအမ့ၢ်အဲၣ်ဒိးထုးထီၣ်ဝဲဒၣ်မဲာ်သၣ်ချံတဖျၢၣ်အံၤန့ၣ် ထုးထီၣ်ဝဲဒၣ်သ့ကိးဆၢကိးကတီၢ်ဒဲးန့ၣ်လီၤ. ဒီးဖဲန့ၣ်အခါ အဝဲဖိၣ်ဃဲန့ၣ်အူလီၤဝဲဒၣ်တၢ်အူထံဃီန့ၣ်နီၤ, စီၤ စီၤပၤဖိခွါသဒါန့ၣ် မဲာ်သၣ်ချံလၢာ်လဲၤအီၣ်ဟုၣ်ဝဲဒၣ်လၢပှၢ်မုၢ်သီထိတဖျၢၣ်န့ၣ်နီၤ, ဖျိးထီၣ်ဝဲတၢ်ချၢဒီးဖိၣ်ဃဲန့ၣ်လဲၤဟံးဝဲဒၣ်လီၤန့ၣ်နီၤ, တဲဝဲဒၣ်န့ၣ်လီၤ. နတဲယၤထံၣ်, နမၤစၢၤယၤသ့မ့ၢ်တသ့လဲၣ်. နမၤစၢၤယၤမ့ၢ်တသ့ဘၣ်န့ၣ် နမဲာ်သၣ်ချံတဖျၢၣ်အံၤန့ၣ် ယတဟ့ၣ်က့ၤနၤလၢၤဘၣ်. ဒီးဖဲန့ၣ်အခါ စီၤပၤဖိခွါသဒါန့ၣ်နီၤ သ့ၣ်ညါလီၤအသးလံ လၢအမၤစၢၤဝဲတသ့ဘၣ်လီၤန့ၣ် တဲဝဲဒၣ်ဖိၣ်ဃဲတီတီလိၤလိၤန့ၣ်လီၤ. မ့ၢ်ယမၤစၢၤနၤတသ့ဘၣ်. သနာ်က့ နမ့ၢ်ဟ့ၣ်က့ၤယၤမဲာ်သၣ်ချံတဖျၢၣ်အံၤဒီး ဘၣ်သ့ၣ်သ့ၣ်ကျဲလၢနဂီၢ်န့ၣ်ကအိၣ်န့ၣ်လီၤ. ဖိၣ်ဃဲန့ၣ်အီၤ ဆိကမိၣ်လီၤအသးနီၤ, ယပိာ်ထီၣ်ကျဲဒီး ယမၤသကိးတၢ်ဒီးတုၤလၢယခဲအံၤလံဒီး တၢ်ဃုထၢလၢဂုၤဂၤတအိၣ်ဘၣ်. ယမ့ၢ်တဟ့ၣ်လီၤယဝဲဒၣ်မဲာ်သၣ်ချံတဖျၢၣ်အံၤဘၣ်န့ၣ် အဝဲကၠီန့ၣ်ကမၤသံအီၤတကးဒံးဘၣ်, အဝဲကၠီန့ၣ်ကမၤသံယၤစ့ၢ်ကီးန့ၣ်လီၤ. အဃိတၢ်မၤတခိၣ်အံၤတပ့ၢ်ဘၣ်နီၤ. ဖိၣ်ဃဲန့ၣ် ကွံာ်အီၤဝဲဒၣ်မဲာ်သၣ်ချံတဖျၢၣ်ဒီးက့ၤဟ့ၣ်လီၤကဒါအီၤန့ၣ်လီၤ. ဒီးပျဲတုၤ စီၤပၤဖိခွါသဒါဒိးန့ၢ်ဘၣ်ကဒါအံၤဝဲဒၣ်မဲာ်သၣ်ချံတထံၣ်ဃီန့ၣ် တဘျီညါမၤသးယါလီၤ. အဝဲကၠီန့ၣ်မၤတနၢၤလီၤ အဝဲသ့ၣ်ကနိလိာ်သးဒီး လၢခံကတၢၢ်န့ၣ်နီၤ စီၤပၤဖိခွါသဒါန့ၣ် မၤနၢၤဝဲဒၣ်အဝဲကၠီဒီး မၤသံဝဲဒၣ်အဝဲကၠီန့ၣ်လီၤ. ထုးထီၣ်အံၤဝဲဒၣ် အဝဲကၠီမဲာ်သၣ်ချံဖးဒိၣ်တဖျၢၣ်လၢအအိၣ်ဝဲဒၣ်လၢအခိၣ်ထီးနီၤ, အငဖူလိၤန့ၣ်လီၤ. တဘျီလၢ်လၢ်ဖဲမ့ၢ်ဒုးလိာ်သးအခါန့ၣ်နီၤ ကဟဲလိၣ်ဖျါလီၤအသးန့ၣ်လီၤ. ဒီးမဲာ်သၣ်ချံတဖျၢၣ်န့ၣ် တမ့ၢ်ထဲအကစၢ်မဲာ်သၣ်ချံတဖျၢၣ်ဘၣ်. ပၣ်ဃုာ်ဝဲဒၣ်ဒီးအမိၢ်ကဒုကလါနီၤ, ဒီးအဝဲၢ်နီၢ်သ့ၣ်တဖၣ်န့ၣ် အကလါန့ၣ်ဟဲအိၣ်ဖှိၣ်ဖဲန့ၣ် ဖိၣ်ဃဲန့ၣ်ထုးထီၣ်ဝဲဒၣ်လၢကၠီလီၤန့ၣ် ဟံးဝဲဒၣ် အစိကမီၤသ့ၣ်တဖၣ်န့ၣ် ခဲလၢာ်ဒီးပုၢ်န့ၢ်လီၤဝဲဒၣ်လၢကစၢ်ပူၤအဃိန့ၣ်နီၤ. အဝဲကၠီန့ၣ်မၤတသ့နီတမံၤဘၣ်ဒီး လၢခံကတၢၢ် စီၤပၤဖိခွါသဒါန့ၣ် မၤသံဝဲဒၣ်အဝဲကၠီဒီး အဝဲထီၣ်ကဒါအံၤဝဲဒၣ်စီၤပၤလၢ အဝဲကၠီအလီၢ်န့ၣ်လီၤ. ဒီးမ့မ့ၢ်လၢဖိၣ်ဃဲဒီးတၢ်မုၢ်လၢ်လၢာ်လံ, ဆိကမိၣ်ဝဲဒၣ်လၢတဘျီညါအံၤဒီး ယတထံၣ်ဘၣ်လိာ်သးဒီး ယတၢ်အဲၣ်တီမုၣ်တဂၤအံၤလၢၤဘၣ်. ဒီးယၤန့ၣ်ပှၤမုၣ်ခိၣ်ဖိလံၣ်အီၣ်ယၤလံ, ယကဘၣ်မၤဒ်လဲၣ်. ဆၢကတီၢ်ဖဲန့ၣ်အခါ စီၤပၤဖိခွါသဒါအမါန့ၣ် လီၤဂာ်ဝဲဒၣ်လၢအတူၢ်ဘၣ်တၢ်တမုာ်ဘၣ်. သ့ၣ်ညါဝဲဒၣ်လၢဖိၣ်ဃဲန့ၣ်အဲၣ်ဝဲဒၣ်တၢ်အဲၣ်တီမုၣ်ဒိၣ်မး, အတၢ်အဲၣ်တီမုၣ်တဂၤအံၤစ့ၢ်ကီးအဲၣ်ဝဲဒၣ်ဖိၣ်ဃဲဒိၣ်မး, အဝဲသ့ၣ်ခံဂၤအဲၣ်လိာ်သးဒိၣ်မးန့ၣ်လီၤ. ဒီးခီဖျိလၢ စီၤပၤဖိခွါသဒါ ပှၤဟီၣ်ခိၣ်ဖိအဃိ ပှၤမုၣ်ခိၣ်ဖိအဃိန့ၣ် ခဲခဲအံၤဖိၣ်ဃဲန့ၣ် ဘၣ်အိၣ်လီၤဖးလိာ်သး, ဒီးအတၢ်အဲၣ်တီမုၣ်န့ၣ်ဘၣ်သံန့ၣ်လီၤ. အဃိန့ၣ် အနီၢ်ကစၢ်န့ၣ် သ့ၣ်ညါဝဲဒၣ်လံကဘၣ်မၤဒ်လဲၣ်. လၢအစုဒ့လိၤအိၣ်ဝဲဒၣ်ဒီးထံဖှံၣ်တခါ, ဘၣ်တနံၤ အဝဲလဲၤအီၤဝဲဒၣ်လၢ စီၤပၤဖိခွါသဒါအအိၣ်န့ၣ်လီၤ. လၢတုၤစီၤပၤဖိခွါသဒါတဂၤဟဲက့ၤကဲထီၣ်ဘၣ်စီၤပၤထံဃီန့ၣ် လၢထံလီၢ်ကီၢ်ပူၤ ပှၤဒူသဝီဖိသ့ၣ်န့ၣ် တၢ်မုာ်တၢ်ခုၣ်ဟဲက့ၤအိၣ်ထီၣ်ဝဲဒၣ်ထံဃီန့ၣ်လီၤ. ပှၤသဝီဖိသ့ၣ်တဖၣ်န့ၣ် သူၣ်ခုသးခုဂ့ၤမး, ဒီးဖဲန့ၣ်အမါန့ၣ်ဟဲဝဲဒၣ်လၢအအိၣ်ဒီးတဲအီၤန့ၣ်လီၤ. နကဘၣ်ဟံးဝဲဒၣ်မူဒါတခါလၢ နအၢၣ်လီၤဝဲဒၣ်ဖိၣ်ဃဲန့ၣ်လီၤ. နကဘၣ်မၤလၢထီၣ်ပှဲၤထီၣ်ဝဲဒၣ်နတၢ်အၢၣ်လီၤတခါန့ၣ်လီၤ. နမၤလၢထီၣ်ပှဲၤထီၣ်မ့ၢ်တသ့ဘၣ်န့ၣ် ယမၤလၢထီၣ်ပှဲၤထီၣ်သ့နီၤ တဲဝဲဒၣ်. ဖဲန့ၣ် စီၤပၤဖိခွါသဒါန့ၣ်တဲအီၤ နမၤယဲန့ၣ်ဘၣ်ဆိ, မၤယဲန့ၣ်ဘၣ်ဆိနီၤ, တဘၣ်နီတမံၤဘၣ်, ပျဲကွံာ်ဆူၣ်န့ၣ်, တဲဝဲဒၣ်တသ့ဘၣ်, ယသူၣ်ကညီၤသးကညီၤဘၣ်ဖိၣ်ဃဲဒိၣ်မး, ဖိၣ်ဃဲန့ၣ်ဟ့ၣ်လီၤသးသမူလၢနဂီၢ်, လဲၤဟံးန့ၢ်ဝဲဒၣ်မဲာ်သၣ်ချံလၢနဂီၢ်, ဒီးအတၢ်အဲၣ်တီမုၣ်န့ၣ်ဘၣ်သံန့ၣ်ခီဖျိလၢနဃိတဲဝဲ, ဒ်နအၢၣ်လီၤအသိးနမ့ၢ်တမၤဘၣ်န့ၣ်, နကွၢ်သးမးဒ် အတၢ်အိၣ်မူဒီးတၢ်သူၣ်ဖှံသးညီကအိၣ်ယဲဧါ. ဖဲန့ၣ်အခါ စီၤပၤဖိခွါသဒါန့ၣ်သ့ၣ်ညါလီၤသးလံနီၤ လၢအမါန့ၣ်ကမၤစၢၤဝဲဒၣ်ဖိၣ်ဃဲဒီးကဟ့ၣ်လီၤဝဲဒၣ်သးသမူလၢအဂီၢ်န့ၣ်လီၤ. အဃိန့ၣ် ဖဲအဝဲတဲဝဲဒၣ်ဝံၤအခါန့ၣ်နီၤ, စီၤပၤဖိခွါသဒါန့ၣ် ဖီၣ်တံၢ်ဃာ်ဝဲဒၣ်အမါအစုဒ့ဃ့ၣ်ဃ့ၣ်န့ၣ်လီၤ. သးဝဲဒၣ်လၢအမါတဂၤအံၤကဟးလီၤမၢ်သဒၣ်ကွံာ်အီၤ. ဖဲန့ၣ်အမါန့ၣ် ဘီၣ်လီၤဝဲဒၣ်အထံဖှံၣ်တဘိန့ၣ်ဒီး ဟ့ၣ်လီၤဝဲဒၣ် စီၤပၤဖိခွါသဒါဒီးတဲဝဲဒၣ်, ထံဖှံၣ်တဘိအံၤန့ၣ် လဲၤဟ့ၣ်လီၤဖိၣ်ဃဲ, ဒီးမၢဖိၣ်ဃဲန့ၣ် လဲၤယွ့ထီၣ်ကဒါအံၤဝဲဒၣ် အတၢ်အဲၣ်တီမုၣ်အကလၤဒီးထံဖှံၣ်တဘိအံၤန့ၣ်လီၤ. ထံဖှံၣ်တဘိအံၤအလုၢ်အပှ့ၤဒိၣ်မး, မ့မ့ၢ်လၢအနီၢ်ကစၢ်န့ၣ်နီၤ, တၢ်ဝံတၢ်ကလၤသ့ၣ်တဖၣ်န့ၣ် ကိးကွံာ်အီၤဒီးက့ၤကိးကွံာ်အီၤလၢလရာ်ပူၤန့ၣ်လီၤ. ဘၣ်မနုၤဃိလဲၣ်န့ၣ် အမ့ၢ်တဖျီၣ်ဝဲဒၣ်ထံဖှံၣ်ဘၣ်န့ၣ်နီၤ, တၢ်ကဒုကလၤန့ၣ် ကိးကွံာ်အီၤ, ဒီးအနီၢ်ကစၢ်န့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. ပျဲတုၤစီၤပၤဖိခွါသဒါတဂၤအံၤ အမါန့ၣ် အမိၢ်ပှၢ်လီၤမၢ်ကွံာ်ထံဃီန့ၣ် အကစၢ်စုဒ့လိၤအိၣ်တီၢ်ဝဲဒၣ်ထံဖှံၣ်တဘိလီၤနီၤ. အကစၢ်န့ၣ် ဟီၣ်ညါပူယိၤဒၣ်သးတမံနီတစဲးဘၣ်နီၤ, သနာ်က့မၤတသ့နီတမံၤဘၣ်. ဒ်အမါတဲအီၤအသိးဝဲဘၣ်မၤန့ၣ်လီၤ. အဝဲလဲၤအီၤလၢဖိၣ်ဃဲအအိၣ်ဒီး အဝဲအ့ၣ်တဃ့ၢ်ဒီးညါမဲန့ၣ်နီၤ, လီၤဂာ်လၢတၢ်သးမံနီတစဲးဘၣ်. တဲဝဲဒၣ်ဖိၣ်ဃဲ, ဖိၣ်ဃဲ, အအံၤန့ၣ်ကဲဝဲဒၣ်ထံဖှံၣ်တဘိလၢယမါန့ၣ်မၢယဟဲဟ့ၣ်လီၤနၤန့ၣ်လီၤ. ဒီးထံဖှံတဘိအံၤန့ၣ် မၤသမူထီၣ်က့ၤဝဲဒၣ် နတၢ်အဲၣ်တီမုၣ်သ့န့ၣ်လီၤ. ပျဲတုၤဖိၣ်ဃဲန့ၢ်ထီၣ်တထံဃီန့ၣ် ဖိၣ်ဃဲန့ၣ်မၢဝဲဒၣ်စီၤပၤဖိခွါသဒါတဂၤအံၤ ကိးထီၣ်ဝဲဒၣ်လရာ်ပျဲၢ်ခိၣ်ဆၢတဂၤန့ၣ်လီၤ. ဖဲန့ၣ်အခါ ဖိၣ်ဃဲအတၢ်အဲၣ်တီမုၣ်အကလၤန့ၣ် လဲၤဆၢထၢၣ်ဝဲဒၣ်လၢပဲတြီဖးဒိၣ်တဘ့ၣ်န့ၣ်မဲာ်ညါလံ, လရာ်အခိၣ်န့ၣ်ကးအီၤ, ခဲကနံၣ်အံၤန့ၣ် နအိၣ်ဒီးတၢ်မနုၤသ့ၣ်တဖၣ်လဲၣ်လၢနကဟ့ၣ်ယၤ ဒ်သိးနကလဲၤထီၣ်ဘၣ်လၢမူခိၣ်ဘီမုၢ်. ဖိၣ်ဃဲတၢ်အဲၣ်တီမုၣ်ကလၤန့ၣ်တဲဝဲဒၣ် တၢ်တအိၣ်ဒီးယၤနီတမံၤဘၣ်. ခီဖျိလၢ ယသံန့ၣ်ပှၤခးသံယၤ တမ့ၢ်လၢ ယကစၢ်သံ ယသးပှၢ်သံဘၣ်အဃိန့ၣ် ယတၢ်တအိၣ်နီတမံၤဘၣ်. ဒီးဆၢကတီၢ်ဖဲလရာ်ခိၣ်တဂၤအံၤကပုၢ်နုာ်လီၤဝဲဒၣ်ဖိၣ်ဃဲ အတၢ်အဲၣ်တီမုၣ်အကလၤလၢလရာ်ပူၤအခါန့ၣ် အပျဲၢ်ခိၣ်ဆၢတဂၤတဲဝဲဒၣ် အိၣ်ခိးတကၠိၢ်ဖိ, ဝံၤဘျီန့ၣ် ဟဲဟ့ၣ်လီၤဝဲဒၣ်ထံဖှံတဘိ, ဒီးတဲဝဲဒၣ်ထံဖှံတဘိအံၤန့ၣ် ဖိၣ်ဃဲန့ၣ်ဟဲယွ့ထီၣ်က့ၤဒၣ်အံၤဝဲဒၣ် အတၢ်အဲၣ်တီမုၣ်အကလၤန့ၣ်လီၤ. ပျဲတုၤလရာ်ခိၣ်န့ၣ်ထံၣ်ဝဲဒၣ်ထံဖှံတဘိအံၤထံဃီန့ၣ် တဲဝဲဒၣ်သ့လီၤ. မၢဝဲဒၣ်ဖိၣ်ဃဲအတၢ်အဲၣ်တီမုၣ်ကလၤန့ၣ် ဟးက့ၤဝဲနုာ်ကဒါအံၤဝဲဒၣ်လၢမိၢ်ပှၢ်ပူၤဒီး ဖိၣ်ဃဲအတၢ်အဲၣ်တီမုၣ်န့ၣ် ဟးက့ၤသမူထီၣ်ကဒါအံၤဝဲဒၣ်န့ၣ်လီၤ. ဒီးပျဲတုၤဖိၣ်ဃဲတၢ်အဲၣ်တီမုၣ်ဟဲက့ၤသမူထီၣ်ကဒါအံၤဒီး အတၢ်ဘူၣ်လီၢ်သ့ၣ်တဖၣ်န့ၣ် လီၤမၢ်လၢကၠီနီၤ ဖဲပှၤခးဝဲဒၣ်ချံၣ်ဒီး အဝဲသ့ၣ်ခံဂၤပှဲၤဒီးတၢ်သူၣ်ဖှံသးညီဖီအုၣ်လိာ်သးနီၤ. မ့မ့ၢ်လၢ စီၤပၤဖိခွါသဒါဒီး နီၢ်ကစၢ်န့ၣ် သီခါကစၢ်ဟီၣ်န့ၣ် ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိန့ၣ်လီၤ. ဘၣ်ဆၣ်ဒီးပျဲတုၤထံၣ်ဝဲဒၣ်လၢဖိၣ်ဃဲဒီးအတၢ်အဲၣ်တီမုၣ်အဲၣ်လိာ်သးကွံလိာ်သး ဖီအုၣ်လိာ်သးပှဲၤဒီးတၢ်သူၣ်ဖှံသးညီထံဃီန့ၣ် အနီၢ်ကစၢ်စ့ၢ်ကီး သူၣ်ခုသးခုဃုာ်ဒီးဝဲဒၣ်ဖိၣ်ဃဲန့ၣ်လီၤ. သနာ်က့မ့မ့ၢ်လၢအကစၢ်အဂီၢ်န့ၣ် အဝဲဘၣ်ပျဲဝဲဒၣ် အမါန့ၣ်သံဝဲဒၣ်လၢဖိၣ်ဃဲအတၢ်အဲၣ်တီမုၣ်အလီၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ် အၢၣ်လီၤဘူးဘၣ်ဝဲဒၣ်ဖိၣ်ဃဲလၢအကမၤစၢၤဝဲဒၣ်ဖိၣ်ဃဲအတၢ်အဲၣ်တီမုၣ်လၢအန့ၢ်, သနာ်က့အနီၢ်ကစၢ်န့ၣ်သ့ၣ်ညါလိာ်သးန့ၣ်လီၤ မၤဝဲဒၣ်တသ့ဘၣ်. ခီဖျိလၢအဲၣ်ဒိးန့ၢ်ဝဲဒၣ်အမဲာ်သၣ်ချံအဃိန့ၣ် အၢၣ်လီၤကမၣ်ဘၣ်ဝဲဒၣ်ဖိၣ်ဃဲဒီးအဘၣ်ဟံးက့ၤဝဲဒၣ်မူဒါလၢကၠီ ဒီးစးထီၣ်ဖဲ အဝဲဟဲက့ၤကဲထီၣ်က့ၤဒၣ်ဝဲဒၣ်စီၤပၤဝံၤအလီၢ်ခံန့ၣ် လၢထံလီၢ်ကီၢ်ပူၤဒူသဝီပူၤ ပှၤသဝီဖိသ့ၣ်တဖၣ်န့ၣ် ဟဲက့ၤအိၣ်မူဝဲဒၣ်လီၤဂာ်ဝဲဒၣ်ဒ်သိးလၢအပၢ်ကၠိန့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ပှၤမူခိၣ်ဖိဒီးပှၤဟီၣ်ခိၣ်ဖိန့ၣ် ဟဲက့ၤသူဝဲဒၣ်တၢ်အိၣ်မူဒ်သိးသိးဒီး ဟဲက့ၤအိၣ်မူဝဲဒၣ်ပှဲၤဒီးတၢ်သူၣ်ဖှံသးညီတၢ်မုာ်တၢ်ခုန့ၣ်လီၤနီၤ. ဒီးပူတယုၢ်ဒုးကတၢၢ်ကွံာ်ဒၣ်ဖဲအံၤန့ၣ်လီၤ. ယနာ်သပှၢ်ကတၢၢ်လၢပဝဲဒၣ်ကိးနံၤဒီးဂၤဒဲးကနၣ်ကမုာ်န့ၣ်လီၤနီၤ. ကနၣ်မ့ၢ်မုာ်ဒီး သးပ့ၤနီၣ်ဟ့ၣ်ဂံၢ်ဘါယၤ တဂၤတlike တဂၤတshare တဂၤတcommentဘၣ်ဆိနီၤ. ဒီးနတဲနကၠီသ့လီၤနီၤ, အဲၣ်ဒိးကနၣ်ဝဲဒၣ်ပူဒ်လဲၣ်တကလုာ်လဲၣ်, ဒီးနကၠီကဟဲ